အဃိဒီး ဆၢကတီၢ်ခဲအံၤ တၢ်အဆိကတၢၢ် လၢပကမၤဒ်န့ၣ်မ့ၢ်ဒၣ် ပကဟ့ၣ်သကိး တၢ်လၤတၢ်ကပီၤဆူ ပကစၢ်အအိၣ် ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ်နံၣ်လၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါလိာ်ပသး, ယွၤအပှၤဂီၢ်မုၢ်ကိးဂၤဒဲး, ပဘါသကိးတၢ်, ပဘါသကိးတၢ် အပူၤကွံာ် တချုးလၢ COVID ကဲထီၣ်န့ၣ် ပဘါသကိးဘၣ်တၢ်လၢလိၤခၢၣ်လီၤ. ဘၣ်ဆၣ်သနာ်က့ ခီဖျိလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်အဃိဒီး ပဘါသကိးဘၣ်တၢ်လၢ universal အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပတၢ်အိၣ်တၢ်ဆိးအလီၢ်အကျဲမ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး ပနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီ ဒီးပအိၣ်ဘၣ်လၢကစၢ်အပူၤဒ်သိးသိးအဃိန့ၣ်ဒီး ပဆၢဂ့ၤဆၢဝါလိာ်ပသး, ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးတနီၤနီၤဒုးကမ့ၢ်ဝဲဒၣ်နၤလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤလၢအမူဝဲတဂၤ အတၢ်အဲၣ်, အဘျုးထူးဖှိၣ်တီၤ, အတၢ်ဆိၣ်ဂ့ၤဆိၣ်ဝါ, အတၢ်ဃူတၢ်ဖိး, တၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိ စးထီၣ်လၢအဒိၣ်ကတၢၢ် တုၤလီၤလၢအဆံးကတၢၢ်တဂၤအလိၤကိးဂၤဒဲးန့ၣ်တက့ၢ်. န့ၣ်မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ယွၤအကလုၢ်ကထါတဲဝဲဒၣ် တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ သူၣ်ခုသးခုလၢအပူၤအသိးန့ၣ်ဒီး တနံၤညါအံၤ လၢတၢ်သးခုဖးဒိၣ်အပူၤ ပကအိၣ်လၢကစၢ်အပူၤဒီး ရ့လိာ်သကိးပသးဒီးကစၢ် ခီဖျိလၢတၢ်နၢ်ဟူအကလုၢ်ကထါဒီး တၢ်ထုကဖၣ်ဆၢဂ့ၤဆၢဝါလိာ်ပသး တၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. အခဲအံၤ ပကွဲမုာ်ဘၣ် ပပုၢ်ဒ့ခွါ ဘျီလါ လၢကဟဲဒီးဘါထုကဖၣ် အိးထီၣ်တၢ်ဘါဒီးကွဲမုာ်ကစၢ်ယွၤ ဒီးပကစးထီၣ်တၢ်ဘူၣ်တၢ်ဘါ ဒီးပဒိးအးလီၤက့ၤတၢ်ဆၢကတီၢ်ခဲလၢာ်လၢကစၢ်ယွၤအစုပူၤအဂီၢ်န့ၣ်လီၤ. စီဆှံ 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 တ့တၢ်လဲၤပာ်သးဘိ စီဆှံယွၤကစၢ်ဧၢ, စံးဘျုးနၤဒိၣ်မး ဒီတနၤညါ နပုၢ်မံပှၤ မုာ်မုာ်ခုၣ်ခုၣ် ပၢၤလီၤဘၣ်ဒီး တၢ်ဂံၢ်တၢ်ဘါအဃိ ပစံးဘျုးနၤဒိၣ်မးလီၤ. ကစၢ်သးဘိယွၤတကးဒံးဘၣ် နကတဲာ်ကတီၤဃာ်န့ၢ်ပှၤ တၢ်ဆၢကတီၢ်တကတီၢ်ဘၣ်တကတီၢ်လၢ ပကဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့အဃိ ပစံးဘျုးနၤဒိၣ်မးလီၤ. မ်နမ့ၢ်ဘၣ်တၢ်စံးထီၣ်ပတြၢၤလၢ ပှၤကိးကလုာ်ဂၤဒဲးထးခိၣ်ပူၤတက့ၢ်. ကစၢ်သးဘိယွၤဧၢ, တကးဒံးဘၣ် ဂီၤဒီးကတီၢ်နၣ်ရံၣ်ညါအံၤ ပှၤလၢကဆှၢပှၤလၢကစၢ်ခီၣ်ထံးမဲာ်ညါ လၢကစၢ်ကလုၢ်ကထါမ့ၢ်ဂ့ၤ, ကစၢ်ကဖှူအီၤလၢသးမုာ်စီဆှံအသိးဒီး ပှၤလၢဒ့တၢ်ဖံလၢဒ့တၢ်မ့ၢ်ဂ့ၤ, ပသရၣ်မုၣ်လၢဖီၣ်န့ၢ်ပှၤဆၢမ့ၢ်ဂ့ၤ, ပသရၣ်လၢပၢန့ၢ်ပှၤ ပၢလီၤဆ့ၣ်နီၤမ့ၢ်ဂ့ၤ, တကးဒံးဘၣ်တၢ်ထုကဖၣ်ဃ့သကွံာ်ကညး ဒီးကထီၣ်ဘၣ်ဆူနအိၣ်, ဒီးကစၢ်သးဘိယွၤဧၢ, တကးဒံးဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ် ကစၢ်သးဘိယွၤပာ်အးလီၤလၢနစုပူၤခဲလၢာ်လီၤ. ကစၢ်သးဘိယွၤဧၢ, တကးဒံးဘၣ် ပမ့ၢ်သကိးယွၤတၢ် ပမ့ၢ်ယွၤတၢ် ပမၤသကိးတၢ်လီၤ. ကစၢ်သးဘိယွၤဧၢ, တကးဒံးဘၣ် ပလဲၤတၢ်လၢပဂံၢ်ပဘါတသ့ဘၣ်. ကစၢ်သးဘိယွၤ မ့တမ့ၢ်လၢနၤဘၣ်ဒီး ပအိၣ်မူပဝဲဒၣ်တသ့ဘၣ်. ကစၢ်သးဘိယွၤ တၢ်အိၣ်သး ဖီခိၣ်ပသူပတသန့ၤပသးတဂ့ၤ, ပကသန့ၤပသးလၢယွၤလၢအမူဝဲ, ဒီးပကဘူၣ်ထီၣ်ဘါထီၣ်, ပဘူၣ်ထီၣ်ဘါထီၣ်ဘၣ်ယွၤလၢအမူဝဲတဂၤအဃိ မ်နမ့ၢ်ဘၣ်တၢ်စံးထီၣ်ပတြၢၤလၢပှၤကိးကလုာ်ဂၤဒဲးအထးခိၣ်ပူၤတက့ၢ်. ကစၢ်သးဘိယွၤတကးဒံးဘၣ် ကတီၢ်ဒီးဆၢကတီၢ်နၣ်ရံၣ်အံၤ ပအးလီၤတၢ်ခဲလၢာ်လၢနစုပူၤ တၢ် line မ့ၢ်ဂ့ၤ, ကစၢ်သးဘိယွၤ စဲးဖီကဟၣ်မ့ၢ်ဂ့ၤ, ဒီး camera မ့ၢ်ဂ့ၤ, ကစၢ်သးဘိယွၤဧၢ, ကပူၤဖျဲးဒီးတၢ်ဟးဂူာ်ဟးဂီၤ, ကပူၤဖျဲးဒီးတၢ်မၤတံာ်တာ်အါမံၤအါမံၤ, ဒီးကစၢ်သးဘိယွၤဧၢ, ပဆိပကွဲမုာ်နၤ, နကဟဲလီၤအိၣ်ဒီးပှၤ, ဒီးကစၢ်သးဘိယွၤ နကဟဲမၤဘၣ်တၢ် မျးကယၤပှဲၤပှဲၤ, ဒီးကစၢ်သးဘိယွၤတကးဒံးဘၣ် ကစၢ်သးဘိယွၤဧၢ, တကးဒံးဘၣ် ပဃ့ထီၣ်နၤ တလၢတပှဲၤဘၣ်, တၢ်လၢတၢ်ပှဲၤအကစၢ်မ့ၢ်နၤလီၤ. ကစၢ်သးဘိယွၤ နကမၤလၢပှဲၤန့ၢ်ပှၤ, ဒီးကစၢ်သးဘိယွၤဧၢ, တကးဒံးဘၣ် နကမၤလၢပှဲၤန့ၢ်ပှၤ, ဒီးကစၢ်သးဘိယွၤ တမ့ၢ်ဒၣ်လၢပဂ့ၢ်ပဝါပစီပဆှံအဃိဘၣ်, မ့ၢ်ဒၣ်ထဲပှၤနစၤရ့းဖိယ့ၣ်ၡူးခရံာ်တဂၤဃီအမံၤအဃိ တၢ်အဲၣ်ပာ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်ပုၢ်ဒ့ခွါပျီလါ လၢဘါထုကဖၣ် ကွဲမုာ်ကစၢ်ယွၤလၢဆၢကတီၢ်ခဲအံၤန့ၣ်လီၤ. ပူၤဒ့ခွါပျီလါ အဝဲဒၣ် တနံၤညါအံၤကမၤလိ ယွၤကလုၢ်ကထါ ကထီၣ်ဝဲဒၣ်လံာ်စီဆှံကၠိ, အဃိဒီးအဝဲတီၣ်ထီၣ်ဝဲဒၣ် လံာ်ပတံသ့ၣ်တဖၣ် ဝံၤခဲလၢာ်ခဲဆ့လံ. အဃိသတးန့ၣ်ဒီး အဝဲဒၣ်ခိးဝဲဒၣ်တၢ်ဆၢကတီၢ်တကတီၢ် လၢကၠိကစးထီၣ်, ဒီးအဝဲဒၣ်စ့ၢ်ကီး ကစးထီၣ်မၤလိမၤဒိးတၢ်န့ၣ်လီၤ. အဃိသတးဒီး ပဝဲဒၣ်ကိးဂၤဒဲးစ့ၢ်ကီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လၢပပူၤပျီလါအဂီၢ် လၢတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. မုၢ်တဂီၤအံၤ ထါသးဝံၣ် တုၤဃီၤဝဲဒၣ်လၢနီၣ်ဂံၢ် 38 လံ. မဟါတနံၤတၢ်သးဝံၣ်အခိၣ်တီမ့ၢ်ဝဲဒၣ် ကစၢ်ယွၤအိၣ်, ကစၢ်ယွၤအိၣ်. တနံၤညါအံၤန့ၣ် God is near, ယွၤဘူးဒီးပှၤ, ကစၢ်ယွၤအိၣ်, တမ့ၢ်အိၣ်ယံၤဒီးပှၤဘၣ်, အိၣ်ဘူးဒီးပဝဲဒၣ်သ့ၣ်တဖၣ်န့ၣ်လီၤ. ထါသးဝံၣ် 38 ခိၣ်တီမ့ၢ်ဝဲဒၣ် ယွၤဘူးဒီးပှၤ အိၣ်ဝဲဒၣ်ခံဆၢ, ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ပၢ်ကစၢ်တယံၤဒီးပှၤ, အိၣ်လၢပှၤကညီအကျါ, မ့ၢ်မၤယွၤန့ၣ်အိၣ်တယံၤ, အိၣ်ဝဲလၢပကျါခဲအံၤ မ့ၢ်လၢပှၤတလီၤဘၣ်ဘၣ်, ပှၤတထံၣ်လၢၤဘၣ်အီၤဘၣ်, မ့ၢ်ပှၤမၤက့ၤတၢ်အၢအၢ, ပှၤထံၣ်ယွၤတသ့ဘၣ်လၢ ဟီၣ်ခိၣ်အံၤလၢ်လၢ်တခီ, မ့ၢ်ကစၢ်ယွၤအကီၢ်ယီၤလီၤ. မူခိၣ်ဒိၣ်လၢတၢ်ထီထီ, မ့ၢ်ကစၢ်ယွၤအလီၢ်ဆ့ၣ်နီၤ မ့ၢ်လၢပှၤတတီလၢၤဘၣ်, ပှၤတထံၣ်လၢၤဘၣ်အီၤဘၣ်, ဒီးကယဲၢ်ပမၤတၢ်န့ၣ်, ယွၤသ့ၣ်ညါခဲလၢာ်ခဲဆ့. တၢ်ဘျုးလီၤ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါတတီၤ, ဒ်မုၢ်တဂီၤအံၤတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်တၢ်ကတိၤဒိ အဆၢဒိၣ် 23 အဆၢဖိ 17 ဒီး 18 န့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 23 အဆၢဖိ 17 ဒီး 18 န့ၣ်လီၤ. မ်န ပျံၤယွၤအပူၤ သ့တနံၤကျၢၤတက့ၢ်. အဂ့ၢ်ဒ်အံၤ, တၢ်အကတၢၢ်အိၣ်မးဝဲ, ဒီးနမုၢ်လၢ်တၢ်န့ၣ် တဘၣ်တၢ်ဒီၣ်တဲာ်ကွံာ်အီၤဘၣ်. ဒီးနမုၢ်လၢ်တၢ်န့ၣ် တဘၣ်တၢ်ဒီၣ်တဲာ်ကွံာ်အီၤဘၣ်. ခီဖျိလၢ 2020 တၢ်အိၣ်ဖှိၣ်ဘါသကိးယွၤတန့ၢ်လၢၤအဃိန့ၣ်, 2021 န့ၣ် လီၤဆီဒၣ်လၢဝဲကီၢ်ပယီၤတဘ့ၣ်အပူၤအံၤန့ၣ် တၢ်ဟဲပၢၢ်ထီၣ်အါထီၣ်အသီတခါန့ၣ် နးန့ၣ်ဒိၣ်န့ၢ်အလီၢ်ဒံးဧါဒီး, တမ့ၢ်ထဲပထံပကီၢ်ဘၣ်, ထံကီၢ်အါဘ့ၣ်လီၤ. နမ့ၢ်သးကွၢ်က့ၤ UN သ့ၣ်တဖၣ်အတၢ်မၤအါဒိၣ်မး, ထဲထံကီၢ်အါဘ့ၣ်န့ၣ် တၢ်သီသ့ၣ်တဖၣ်န့ၣ် အါမျိုးလီၤ. အဃိသတးဒီး ပဝဲသ့ၣ်အီၤန့ၣ် ပလဲၤပျံၤတၢ်တခါလၢ ခီဖျိလၢတၢ်ဆါအဃိ ပတဘါယွၤဘၣ်. ခီဖျိလၢတၢ်တြီတမံၤမံၤအဃိ ခရံာ်အတၢ်အိၣ်ဖှိၣ်ဖိသ့ၣ်တဖၣ် တပာ်ဖှိၣ်ဘါယွၤဘၣ်. တၢ်တမံၤမံၤဝဲအံၤမ့ၢ်ဝံၤမး ပကပာ်ဖှိၣ်ဒီးဘါသကိးယွၤ. ဘၣ်ဆၣ်ပနၢ်ပၢၢ် ကစၢ်ယွၤဒုးနၢ်ပၢၢ်က့ၤတၢ်လၢ ခီဖျိလၢခရံာ်အတၢ်အိၣ်ဖှိၣ်ဒီးခရံာ်ဖိသ့ၣ်တဖၣ် မ့ၢ်တပာ်ဖှိၣ်လိာ်သးဒီးဘါယွၤန့ၣ် တၢ်တမံၤမံၤန့ၣ်တဂ့ၤထီၣ် ဘဲန့ၣ်တၢ်အအၢလၢဒိၣ်န့ၢ်အနံၤန့ၣ် ကဟဲဘၣ်ပှၤန့ၣ် ဖဲ 2020 ဒီး 2021 အံၤပထံၣ်ဘၣ်ဖျါရှဲရှဲလီၤမ့ၢ်နီၤ. အဃိသတးဒီးယွၤပှၤဂီၢ်မုၢ်တနံၤညါအံၤ ပဝဲကိးဂၤဒဲးအံၤ ပအိၣ်ဒီးဒူၣ်ဖိထၢဖိလီၤ. အကါကတၢၢ်ပဟံၣ်ဒ်ပကအိၣ်တဂၤ ခံဂၤ သၢဂၤ, အလီၢ်အိၣ် အလီၢ်အိၣ် အလီၢ်အိၣ်ဒိၣ်မးလၢပကဘၣ်ပာ်ဖှိၣ်ဒီး ဘါသကိးတၢ်လီၤ. ဟံၣ်ဖိဃီဖိမ့ၢ်အိၣ်ယဲၢ်ဂၤဒီး မ့ၢ်ဘါတၢ်တၢ်ထဲခံဂၤဒီးသၢဂၤမ့ၢ်တဘါသကိးတၢ်န့ၣ် တၢ်ကီတၢ်ခဲဒိၣ်န့ၢ်အလီၢ်ကဟဲဝဲ အဝဲအံၤပနၢ်ပၢၢ်အီၤသ့လီၤနီၤ. ဘၣ်မနုၤန့ၣ် ပမၤန့ၢ်ဘၣ်တၢ်နၢ်ပၢၢ်ခီဖျိလၢတၢ်ဆါ 2020 အံၤအဃိနီၤ. တဟါမၢ်အပျ့ၤန့ၣ် ပဘၣ်ကွၢ်ဆၢၣ်မဲာ်တၢ်အဂၤသ့ၣ်တဖၣ်န့ၣ် ကီခဲထီၣ်ဝဲနီၤ. ဒီးတနံၤညါအံၤ ပှၤတဂၤလၢ အစုပူၤကျိအိၣ် ဒီးခးပှၤကညီ ယဆိကမိၣ်တမ့ၢ်တၢ်လီၤကမၢကမၣ်. ဘၣ်မနုၤန့ၣ် အဝဲအသးအခီၣ်ရှံးန့ၣ် အဲၣ်ဒိးခးပှၤကညီလၢကျိအဃိဝဲဖီၣ်ကျိလီၤ. အဝဲတမ့ၢ်တၢ်လီၤကမၢကမၣ်. ပှၤတဂၤလၢအဖီၣ်ဂၤကျိလၢအစုပူၤဒီးအတခးတၢ်မး ပဘၣ်ကွၢ်က့ၤ အဝဲန့ၣ်မ့ၢ်ဝဲဒၣ် တၢ်ကမၢကမၣ် တၢ်လီၤကမၢကမၣ်. အဃိတနံၤညါအံၤ ပဝဲသ့ၣ်နၤယၤ ပမ့ၢ်တၢ်တမံၤဃီဒီးယွၤလၢပမ့ၢ်ပှၤခရံာ်ဖိသ့ၣ်တဖၣ်အံၤန့ၣ် ပတၢ်စုကဝဲၤ အဝဲအံၤကစၢ်ယွၤအကလုၢ်ကထါလီၤ. ပတၢ်စုကဝဲၤ ပတၢ်စုကဝဲၤဝဲအံၤ ပမ့ၢ်တသူအီၤ, ပတၢ်စုကဝဲၤအံၤ ပမ့ၢ်တဖးအီၤ, ပတၢ်စုကဝဲၤအံၤ ပမ့ၢ်တခးအီၤဒီး အဝဲအံၤတၢ်လီၤကမၢကမၣ်လၢကစၢ်ယွၤအဂီၢ်ဖးဒိၣ်လီၤ. တနံၤညါအံၤ တၢ်စုကဝဲၤလၢအအိၣ်ဒီးပှၤ, ပှၤလၢအစုကဝဲၤအအိၣ်ဝဲဒၣ်လၢကျိဝဲသူဝဲကျိလီၤ. ပှၤလၢအစုကဝဲၤအိၣ်ဝဲဒၣ်လၢအတၢ်ထူးတၢ်တီၤ အဝဲကသူတၢ်ထူးတၢ်တီၤလီၤ. ပှၤလၢအတၢ်စုကဝဲၤအိၣ်ဝဲဒၣ်လၢအတၢ်ကူၣ်ဘၣ်ကူၣ်သ့ အဝဲကသူတၢ်ကူၣ်ဘၣ်ကူၣ်သ့သပှၢ်ကတၢၢ်လီၤ. တမ့ၢ်တၢ်လီၤကမၢကမၣ်ဘၣ်. ဘၣ်ဆၣ်ဝဲယွၤပှၤဂီၢ်မုၢ်တနံၤညါအံၤ တၢ်လၢအအိၣ်ဒီးပှၤမ့ၢ်ဒၣ်ယွၤ, တၢ်လၢအအိၣ်ဒီးပှၤမ့ၢ်ဝဲဒၣ်ယွၤကလုၢ်ကထါ, ယွၤကလုၢ်ကထါဝဲအံၤမ့ၢ်ဒၣ်ယွၤလီၤ. တၢ်တမံၤဃီဒီးပှၤလီၤ. အဃိသတးဒီး ပမ့ၢ်တသူအီၤဒီး မ့ၢ်တၢ်လီၤကမၢကမၣ်လၢပတၢ်အိၣ်မူအပူၤသ့ဝဲလီၤ. အဃိတနံၤညါအံၤအလီၢ်လၢပကဘၣ်သူအီၤဆူၣ်ဆူၣ်လီၤ. အဃိတနံၤညါအံၤ ကစၢ်ယွၤအကလုၢ်ကထါ လၢပကမၤလိသကိးန့ၣ် ပတမ့ၢ်ပှၤနးစံးနးစိဘၣ်နီၤ, ပမ့ၢ်ပှၤတမံၤဃီ, ပမ့ၢ်တၢ်တမံၤဃီဒီးယွၤ, တနံၤညါအံၤနီၤ, ပမ့ၢ်တၢ်တမံၤဃီဒီးယွၤ, ပမ့ၢ်တၢ်တမံၤဃီဒီးယွၤအဃိန့ၣ် ယွၤတၢ်ဆိကမိၣ်ကဘၣ်မ့ၢ်ဒၣ်ပတၢ်ဆိကမိၣ်လီၤ. ယွၤအကလုၢ်ကထါန့ၣ် ပကဘၣ်လူၤထွဲဒီးဒိကနၣ်, ဘၣ်မနုၤအဃိလဲၣ်, ပတမ့ၢ်ပှၤနးစိဘၣ်, ပမ့ၢ်တၢ်တမံၤဃီဒီးယွၤအဃိသတးဒီးနီၤ. ကတိၤဒိ ဆၢဒိၣ် 23 ဒီးဆၢဖိ 17, 18 လၢပှၤပၢၤလီၢ်ဆ့ၣ်နီၤဖးဒၣ်မူကန့ၣ် ဖျါဝဲဒၣ်ရှဲရှဲဖိလီၤ. မ်နသးအသုတကါပှၤတၢ်ဒဲးဘးဖိတဂ့ၤ. အဝဲအံၤ ကစၢ်ယွၤအကလုၢ်ကထါလၢအအိၣ်ဒီးပှၤ လၢတနံၤညါအံၤအဂီၢ်, လၢတနံၤညါအံၤ လၢဂၢၤထၢၣ်သၢမနၤကသိၣ်ယၤ လၢတနံၤညါအံၤအဂီၢ်န့ၣ် မ်နသး, မ်နၢၤ ဖဲန့ၣ်န့ၣ် ပထၢနုာ်လီၤပမံၤသ့လီၤ. မ်စီၤဒဲမၢၣ် နသုတသးကါပှၤတၢ်ဒဲးဘးဖိတဂ့ၤ. မ့မ့ၢ် အိၣ်လၢတၢ်ပျံၤယွၤအပူၤ သ့တနံၤကျၢၤတက့ၢ်. လၢယဂီၢ်ဒီး တနံၤညါအံၤ မ့ၢ်ဘၣ်သးဒီးဟံးန့ၢ်သ့လီၤ, မ့ၢ်တဘၣ်သးဒီးတလိၣ်ဘၣ်. ဒ်ကစၢ်ယွၤသိၣ်ယၤဒီး ဒုးအိၣ်မူယၤတနံၤအသိးဒီး ယဲဒ်မ့ၢ်ဒၣ် ယခီဟ့ၣ်လီၤတၢ်ကစီၣ်ဖိလီၤ. မ့ၢ်ဒၣ်လၢယန့ၢ်ဘၣ်တၢ်ဂံၢ်တၢ်ဘါဒီးမ့ၢ်ဒၣ်လၢယဂီၢ်လီၤ. ဘၣ်ဆၣ် ကစၢ်ယွၤအကလုၢ်ကထါအဃိဒီး ကမ့ၢ်စ့ၢ်ကီးပှၤတနီၤနီၤအဂီၢ်လၢဘၣ်သူၣ်ဘၣ်သးဒီးသ့, ပှၤတနီၤနီၤအဂီၢ်ဒုးကဆိကမိၣ်ဝဲဒၣ်တမျိုးစ့ၢ်ကီးလီၤနီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤကလုၢ်ကထါဒီဘ့ၣ်ဒ်တမ့ၢ်လၢပှၤကိးဂၤဒဲးအဂီၢ်ဘၣ်. အဃိဒီး လၢယဂီၢ်ကစၢ်ယွၤကတိၤတၢ်ဒီးယၤဒ်အံၤဒီး လၢယွၤပှၤဂီၢ်မုၢ်အဂီၢ်ဒုး မ့ၢ်ကဲထီၣ်တၢ် ဆန့်ကျင်ဘက် ဘၣ်ဖုးဒီး ဝံသးစူၤလီၤ. တလိၣ်ကနၣ်ဘၣ်ဒီးသ့စ့ၢ်ကီးလီၤ. လဲၤသဒၣ်ဝံၤသ့စ့ၢ်ကီးလီၤနီၤ. ဘၣ်ဆၣ် ကစၢ်ယွၤကလုၢ်ကထါတဲယၤတနံၤညါအံၤရှဲရှဲဖိန့ၣ် မ်နသးအသုတသးကါပှၤတၢ်ဒဲးဘးဖိတဂ့ၤ. မ့မ့ၢ်အိၣ်လၢတၢ်ပျံၤယွၤအပူၤ သ့သ့တနံၤကျၢၤတက့ၢ်. အဂ့ၢ်ဒ်အံၤ, ဒီးတၢ်အကတၢၢ်အိၣ်ဝဲ, အခီပညီတၢ်အဝဲအံၤတကတၢၢ်ဒံးဘၣ်, တၢ်အကတၢၢ်န့ၣ်အိၣ်ဝဲ, ဒီးနမုၢ်လၢ်တၢ်န့ၣ် တဘၣ်တၢ်ဒီၣ်တဲာ်ကွံာ်အီၤဘၣ်. ကစၢ်ယွၤကလုၢ်ကထါနီၤ, ပဝဲကိးဂၤဒဲးပအိၣ်ဒီးပတၢ်မုၢ်လၢ်, ပတၢ်မုၢ်လၢ်မၤသးလၢသးကဟါမၢ်လိၤလိၤလီၤ. ဘၣ်ဆၣ်ကစၢ်ယွၤတဲဝဲဒၣ်, တနံၤညါအံၤ နမ့ၢ်ပျံၤယွၤဒီတနံၤန့ၣ် နတၢ်မုၢ်လၢ်တဘၣ်တၢ်ဒီၣ်တဲာ်ကွံာ်အီၤဘၣ်. အဃိသတးဒီး ကျဲအဂၤတအိၣ်ဘၣ်. ဝဲပတၢ်စုကဝဲၤ မ့ၢ်ဒၣ်ကစၢ်ယွၤအကလုၢ်ကထါအဃိန့ၣ် အလီၢ်အိၣ်ဒၣ်လၢ တနံၤညါအံၤ မ့ၢ်ဘၣ်သူၣ်ဘၣ်သးဒ်သိးယၤဒီး ပကပျံၤယွၤဒီတနံၤကျၢၤကွၢ်, ပကပျံၤကွၢ်ယွၤဒီတနံၤနီၤ. တၢ်ပျံၤယွၤစံးတၢ်န့ၣ် မ့ၢ်ဝဲဒၣ်ဟးဆှဲးတၢ်အၢလီၤမ့ၢ်နီၤ, ဟးဆှဲးတၢ်အၢ. အဃိသတးဒီးတနံၤညါအံၤ ဒ်ကစၢ်ယွၤအကလုၢ်ကထါလၢအတဲဝဲဒၣ်ပှၤလၢ တၢ်ပျံၤယွၤအပူၤသီတနံၤကျၢၤတက့ၢ်. အဂ့ၢ်ဒ်အံၤ, တၢ်အကတၢၢ်အိၣ်မးဝဲ, ဒီးနတၢ်မုၢ်လၢ်န့ၣ် တဘၣ်တၢ်ဒီၣ်တဲာ်ကွံာ်အီၤဘၣ်အသိးန့ၣ်, ဒ်သိးပတၢ်မုၢ်လၢ် သုတဘၣ်တၢ်ဒီၣ်တဲာ်ကွံာ်အီၤတဂ့ၤန့ၣ်, မ်ပကပျံၤယွၤ ဒီးတနံၤကျၢၤလၢပတၢ်အိၣ်မူ, အဝဲအံၤန့ၣ် တနံၤညါအံၤအဂီၢ် ကစၢ်ယွၤအကလုၢ်ကထါလၢပကပာ်သူၣ်ပာ်သးနီၤ. ဘၣ်မနုၤအဃိ ပတဘၣ်သးကါပှၤတၢ်ဒဲးဘးပူၤသ့ၣ်တဖၣ်လဲၣ်. မ့မ့ၢ်ပယီၤကျိာ်တဲလၢ မတရားသောသူတို့ကို မငြိုသူနှင့် တဲဝဲတဲ. ဘၣ်မနုၤအဃိ ပတဘၣ်သးကါလဲၣ်, တၢ်ပှၤတၢ်ဒဲးဘးဖိဒီး မၤပှၤမးတတီတလိၤဒီး ပတသးကါအီၤအပိာ်တကးကဲၣ်ဆိးဘၣ်နီၤ. ဘၣ်ဆၣ်ကစၢ်ယွၤကလုၢ်ကထါတဲဝဲဒၣ်နီၤ, ဖဲလံာ်ကတိၤဒိအဆၢဒိၣ် 4 အဆၢဖိ 15, 16 ဖဲန့ၣ်န့ၣ် အဝဲတဲဝဲဒၣ်လီၤတံၢ်လီၤဆဲးနီၤ, အဆၢဖိ 15, 16, 17 ကတိၤဒိအဆၢဒိၣ် 4 န့ၣ်နီၤ, တဲဝဲဒၣ်ဒ်လဲၣ်န့ၣ်ဒီး ဟးဆှဲးအီၤတက့ၢ်, ဒီးပိာ်ပှၤအၢအကျဲအဂီၢ်ကပိာ်တဂ့ၤ, ဟးဆှဲးအီၤတက့ၢ်, လဲၤတြူာ်အီၤတဂ့ၤ, ဃၣ်ကွံာ်နသးလၢအီၤဒီးလဲၤတၢ်တက့ၢ်. ပကဘၣ်ဃၣ်ကွံာ်ပသးလၢအီၤဒီးလဲၤတၢ်, မ်ပသုတလဲၤဃုာ်တၢ်ဒီးအီၤတဂ့ၤ, မ်ပသုတလဲၤတြူာ်အီၤတဂ့ၤ, မ်ပကဃၣ်ကွံာ်ပသးဒီးဟးတက့ၢ်. အဆၢဖိ 16 န့ၣ်တဲဝဲဒၣ်, အဂ့ၢ်ဒ်အံၤ, အဝဲသ့ၣ်မ့ၢ်တမၤတၢ်အၢဘၣ်ဒီးတမံဘၣ်ဝဲဘၣ်. အလၤလၤ ပှၤတဖၣ်အံၤ, ပှၤတဖၣ်အံၤ တဘၣ်လဲၤထီဘိအီၤတဂ့ၤ, ကစၢ်ယွၤကလုၢ်ကထါတဲဝဲဒၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်န့ၣ် မ့ၢ်တမၤဘၣ်တၢ်အၢဒီး တမံဘၣ်ဝဲဘၣ်. တကးဒံးဘၣ် မ့ၢ်တမၤလီၤဃံၣ်ဘၣ်တၢ်ဘၣ်ဒီး တမံဘၣ်ဝဲဘၣ်. လၢပယီၤကျိာ်န့ၣ်တဲလၢမၤသံတၢ်, မ့ၢ်တမၤသံဘၣ်တၢ်, ပကညီကျိာ်တဲလၢမၤလီၤဃံၣ်တၢ်. အခီပညီမ့ၢ်တမၤသံဘၣ်တၢ်ဒီးတမံဝဲဘၣ်. ပှၤသ့ၣ်တဖၣ်အံၤမုၢ်ဝါထီၣ်န့ၣ် တနံၤညါအံၤယကဘၣ်မၤသံပှၤတဂၤလီၤ. အသးန့ၣ် သးဝံၤလၢတၢ်သွံၣ်, တၢ်သွံၣ်တပှၤကညီအသွံၣ်. အဃိသတးဒီး မ့ၢ်တမၤသံဘၣ်တၢ် မံဝဲတန့ၢ်ဘၣ်, မံဝဲတန့ၢ်ဘၣ်. အဃိန့ၣ် ကစၢ်ယွၤကလုၢ်ကထါတဲဝဲဒၣ်လၢ လဲၤတြူာ်အီၤတဂ့ၤ, ဃၣ်ကွံာ်နသးလၢအီၤဒီးလဲၤတၢ်. အဂ့ၢ်ဒ်အံၤ, အဝဲသ့ၣ်န့ၣ် မ့ၢ်တမၤအၢဘၣ်တၢ်ဒီးတမံဘၣ်ဝဲဘၣ်, ဒီးမ့ၢ်တမၤလီၤဃံၣ်ဘၣ်တၢ်ဒီးတမံဘၣ်ဝဲဘၣ်. အဂ့ၢ်ဒ်အံၤ, အီၣ်ဝဲဒၣ်တၢ်တတီတလိၤအကိာ်, အကိာ်, အဝဲသ့ၣ်အီၣ်ဘၣ်စၢၤဝဲဒၣ်တၢ်တတီတလိၤအကိာ်လၢလၢပှဲၤပှဲၤ, မ့ၢ်တကးဒံးဘၣ် အီဝဲဒၣ်တၢ်မၢဆူၣ်အစပံးထံ, အဝဲသ့ၣ်အိၣ်စ့ၢ်ကီးဒီးအတၢ်တိာ်လၢတၢ်ဖီခိၣ်သ့ၣ်တဖၣ်လၢ အဝဲသ့ၣ်စ့ၢ်ကီးအိၣ်ဒီးအတၢ်အကလုၢ်, တၢ်အကလုၢ်, ဒ်သိးပနၢ်ပၢၢ် အထက်ကအမိန့်, ပဝဲသ့ၣ်စ့ၢ်ကီးပအိၣ်ဒီးပတၢ်ကလုၢ် အိၣ်လၢဖံလၢလၢပှဲၤပှဲၤလီၤ. အထက်က အမိန့်, ဝဲနာ်က့ပအထက်က အမိန့်, ဝဲပအီကစၢ်ယွၤအညၣ် လၢအမ့ၢ်ဝဲဒၣ်ကိာ်, ဒီးကစၢ်ယွၤအသွံၣ်လၢအမ့ၢ်ဝဲဒၣ်စပံးထံ, လၢအမ့ၢ်ဝဲဒၣ် တၢ်သ့ၣ်နီၣ်က့ၤယွၤ လၢတၢ်ပာ်ဖျါ ပမ့ၢ်တၢ်တမံၤဃီဒီးယွၤ. မ့မ့ၢ်ပှၤတၢ်ဒဲးဘးဖိသ့ၣ်တဖၣ်န့ၣ် အဝဲသ့ၣ်အီၣ်ဝဲဒၣ်တၢ်တတီတလိၤအကိာ်, ဒီးအီဝဲဒၣ်တၢ်မၢဆူၣ်စပံးထံ အဃိဒီးအဝဲသ့ၣ်န့ၣ် မ့ၢ်တမၤဟးဂီၤဘၣ်ပှၤ, မ့ၢ်တမၤသံဘၣ်ပှၤ, ဒီးအိၣ်ဝဲတကဲဘၣ်. အဃိန့ၣ် ကစၢ်ယွၤကလုၢ်ကထါတဲဃာ်စၢၤပှၤလၢ မ်နသးသုတကါပှၤတၢ်ဒဲးဘးဖိတဂ့ၤ. အခီပညီပသးမ့ၢ်ကါထီၣ်ကါထီၣ်န့ၣ် ပကလဲၤမၤ ပကလဲၤသဂၢၢ်ဘၣ်အီၤ ဒီးပမ့ၢ်လဲၤသဂၢၢ်ဘၣ်အီၤန့ၣ် ကစၢ်ယွၤကလုၢ်ကထါတဲဝဲရှဲရှဲလၢ အဝဲသ့ၣ်န့ၣ် မ့ၢ်တမၤသံဘၣ်နၤဒီးအိၣ်ဝဲတကဲဘၣ်အဃိန့ၣ် ပကတုၤဆူတၢ်ဟးဂီၤ. ကစၢ်ယွၤတဲဝဲဒၣ် မ်ပသုတမ့ၢ်တၢ်ဒ်န့ၣ်တဂ့ၤ. မ့မ့ၢ်တခီ ပျံၤယွၤဒီတနံၤတက့ၢ်. ကဲ မ့ၢ်စ့ဒ်န့ၣ်ဒီး ပမ့ၢ်ပျံၤယွၤအီၤ တၢ်ကမၤအသးဒီးပှၤဒ်လဲၣ်. ခီဖျိလၢတၢ်ပျံၤယွၤ လံာ်စီဆှံဒီတဘ့ၣ်ဒုးပာ်ဖျါထီၣ်ဝဲထဲတၢ်ပျံၤယွၤလီၤ. ဘၣ်ဆၣ်ယအဲၣ်ဒိးဟံးန့ၢ်ထဲထါစံးထီၣ်ပတြၢၤ 128 ဖိလီၤ. ထါစံးထီၣ်ပတြၢၤ 128 န့ၣ်တဲဝဲဒၣ်, ကယဲၢ်ပှၤလၢအပျံၤယွၤဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤလၢ နမၤတၢ်လၢနစုလီၤ. တနံၤညါအံၤ ဝဲကိးဂၤဒဲးပအိၣ်ဒီးတၢ်ဖံးတၢ်မၤ, ဒီးပမၤတၢ်လၢပစုလီၤ. နမ့ၢ်သူလၢနခိၣ်နူာ်ဂ့ၤ, နမ့ၢ်မၤလၢတၢ်လၢ computer မ့ၢ်ဂ့ၤ, နမ့ၢ်မၤတၢ်လၢနဘူၣ်အီၣ်တၢ်မ့ၢ်, နမ့ၢ်မၤတၢ်လၢနသူၣ်အီၣ်တၢ်မ့ၢ်, တၢ်ခဲလၢာ်ပမၤလၢပစုလီၤ. ပစုတလိၣ်ဘၣ်, ပစုတလိၣ်ဘၣ်. ပစု ပမၤတၢ်လၢပစုလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအကလုၢ်ကထါတဲဝဲဒၣ်, ကယဲၢ်ပှၤလၢအပျံၤယွၤဒီးပိာ်အကျဲ ကအီၣ်ဘၣ်တၢ်လၢအမၤဝဲလၢအစု အခီပညီ ပမ့ၢ်သးကါပှၤတၢ်ဒဲးဘးဖိ ဒီးပမ့ၢ်တပျံၤယွၤ ပမ့ၢ်တပိာ်အကျဲန့ၣ် တၢ်လၢပမၤအီၤလၢပစုသ့ၣ်တဖၣ် ပတအီၣ်ဘၣ်အီၤဘၣ်. ပှၤဂၤကအီၣ်ဘၣ် ကကဲထီၣ်ပှၤတၢ် တၢ်ကဂုာ်န့ၢ်ပှၤ အဝဲန့ၣ်န့ၣ်ကစၢ်ယွၤအကလုၢ်ကထါပာ်ဖျါဝဲဒၣ်. အဃိတၢ်လၢပမၤဃာ်အီၤသ့ၣ်တဖၣ် ဒ်သိးပကဒိးန့ၢ်ဘၣ်အီၤဒီးပကအီၣ်ဘၣ်က့ၤအီၤလၢလၢပှဲၤပှဲၤအဂီၢ်န့ၣ် တၢ်ဂ့ၢ်ဖိအိၣ်ဝဲဒၣ်ရှဲရှဲဝဲလၢ ပျံၤယွၤဒီတနံၤကျၢၤ ပျံၤယွၤဒီတနံၤကျၢၤဒီးပိာ်အကျဲ အဝဲအံၤမ့ၢ်ဝဲဒၣ် ပဝဲသ့ၣ်ပှၤခရံာ်ဖိသ့ၣ်တဖၣ်အဂီၢ် အထဲကအမိၢ်လီၤ. အဃိန့ၣ်အလီၢ်အိၣ်လၢ ပကဘၣ်ဒိကနၣ်လၢတနံၤညါအံၤအဂီၢ်လီၤ. ဒ်န့ၣ်အသိးလီၤ. တကးဒံးဘၣ်တဲဝဲဒၣ် အဆၢဖိ 3 န့ၣ် နမါကမၤအသးဒ်စပံးမုၢ်လၢအသၣ်ထီၣ်တမုာ်အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စၤယဲၢ်ထံၣ်သ့ၣ်တဖၣ် အိၣ်တရံးနစီၢ်နီၤခိၣ်အသိးန့ၣ်လီၤ. အိ ပၢ်တဂၤအတၢ်အိၣ်မူတနံၤညါအံၤ အကါဒိၣ်ဒိၣ်မးလၢကဘၣ်ပျံၤယွၤဒီတနံၤကျၢၤလီၤ. ပၢ် တဘၣ်သ့စ့ၢ်ကီးလၢကူၣ်ဒီးဖးလီၤတၢ်အဂုၤအဂၤန့ၣ် ကစၢ်ယွၤကလုၢ်ကထါတနံၤညါအံၤကတိၤတၢ်ဒီးပၢ်ကိးဂၤဒဲးလၢ ပျံၤယွၤဒီတနံၤကျၢၤ လၢတၢ်ဝဲန့ၣ်အဃိန့ၣ် ပမါသ့ၣ်တဖၣ်စ့ၢ်ကီးကကဲထီၣ်စပံးမုၢ်လၢအသၣ်ထီၣ်လၢဟံၣ်ကပၤ. အဝဲအံၤသ့ၣ်တဖၣ် ပမ့ၢ်ထုးထီၣ်အခီပညီဝဲဒၣ်အါဒိၣ်မးလီၤ. ဘၣ်ဆၣ်ပနၢ်ပၢၢ်သ့လၢတၢ်မုာ်တၢ်ခုၣ်လၢဟံၣ်ပူၤလီၤ. ပဖိသ့ၣ်တဖၣ်မ့ၢ်ဒၣ် ဒ်သ့ၣ်စၤယံလၢအအိၣ်လၢစီၢ်နီၤခိၣ်ကပၤ ခီပညီမ့ၢ်ဒၣ်တၢ်တမံၤဃီ ဟံၣ်ပူၤဃီပူၤတၢ်မုာ်တၢ်ပၢၤ, အဝဲန့ၣ်န့ၣ် ဟဲသးခီဖျိလၢပၢ်သ့ၣ်တဖၣ် ပကပျံၤယွၤဒီတနံၤညါအဂီၢ်. အဃိသတးဒီးတနံၤညါအံၤ ကစၢ်ယွၤကလုၢ်ကထါအံၤ လုၢ်ဒိၣ်ပှ့ၤဒိၣ်လၢပဂီၢ်ဒိၣ်မးလီၤ. လၢပဂီၢ်, လၢယဲတဂၤအဂီၢ်ဒီး မ့ၢ်ဝဲဒၣ်အထဲကအမိၢ်လီၤ. လၢယဂီၢ် မ့ၢ်ဝဲဒၣ်အထဲကအမိၢ်အဃိန့ၣ် အထဲကအမိၢ်မးန့ၣ် ဒ်လဲၣ်ဒ်လဲၣ် ပတသံကွၢ်နီတမံၤလၢၤဘၣ်. ပကဒိကနၣ်တမံၤခီဒီးဝံၤလီၤ. ပတတဲအါတၢ်နီတမံၤလၢၤဘၣ်. အလီၢ်ဝဲဒၣ်လၢပကဒိကနၣ်အီၤလီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢအမ့ၢ်တၢ်တမံၤဃီဒီးယွၤသ့ၣ်တဖၣ်အဂီၢ် တၢ်ဆိၣ်ဂ့ၤအကျဲ, တၢ်ဆိၣ်ဂ့ၤအကျဲ ဖျါလၢတၢ်စံးပတြၢၤ 128 အံၤ လီၤလီၤဆီဆီန့ၣ် ဒ်န့ၣ်အသိး ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ် တစိၤဒၣ်လီၤ, တစိၤဒၣ်နၤလီၤ. ဒီးနကထံၣ်ဘၣ်နဖိတဖၣ်အဖိလီၤ. ယရူၤၡလ့ၣ်အတၢ်ဂ့ၤ, ယရူၤၡလ့ၣ်အတၢ်ဂ့ၤန့ၣ် အခဲအံၤတအိၣ်လၢၤဘၣ်. ဒီးနံၤအဝဲအံၤဒီးဆူညါန့ၣ် ယရူၤၡလ့ၣ်န့ၣ် အိၣ်ထဲဟီၣ်ခိၣ်ဒီဖျၢၣ်ကဟဲမၤဟးဂီၤလီၤ. ဘၣ်ဆၣ်ကစၢ်အကလုၢ်ကထါတဲဝဲလၢ ပမ့မ့ၢ်ပှၤလၢအပျံၤယွၤဒီတနံၤကျၢၤန့ၣ် ပကထံၣ်ဘၣ်ယရူၤၡလ့ၣ်အတၢ်ဂ့ၤတစိၤဒၣ်ပှၤ. အခီပညီ ယရူၤၡလ့ၣ်လၢဟီၣ်ခိၣ်အတၢ်ဂ့ၤပထံၣ်အီၤမ့ၢ်တသ့ဘၣ်ဆၣ် တုၤကစၢ်ယွၤမ့ၢ်မၤအၢတၢ်, တုၤကစၢ်ယွၤမ့ၢ်မၤအၢဟီၣ်ခိၣ်အံၤ, တုၤကစၢ်ယွၤမ့ၢ်သ့ကွံာ်ပှၤတၢ်ဒဲးဘးဖိသ့ၣ်တဖၣ်ဒီး မၤအၢမၤနးဝဲအဆၢကတီၢ်န့ၣ် ကစၢ်ယွၤကပာ်ဖှိၣ်က့ၤပဝဲသ့ၣ်လၢတၢ်လီၢ်တတီၤ, ကပာ်ခူသူၣ်က့ၤပှၤလၢတၢ်လီၢ်တတီၤ, ဒီးပကထံၣ်ဘၣ်ယရူၤၡလ့ၣ်လၢမူခိၣ်လၢအတၢ်ဂ့ၤ အဃိသတးဒီး ယရူၤၡလ့ၣ်အတၢ်ဂ့ၤ ပကထံၣ်အီၤသ့ဒီစိၤခီဖျိလၢ ပပျံၤယွၤဒီးပိာ်အကျဲအဃိန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးပဖိအဖိသ့ၣ်တဖၣ် ပကပှဲၤဒီးတၢ်သူၣ်မံသးမုာ် အဃိသတးဒီးတနံၤညါအံၤ ကစၢ်ယွၤကလုၢ်ကထါဖိခံဘီလၢ မ်ပသုတသးကါ ပှၤတၢ်ဒဲးဘးဖိတဂ့ၤ, ပျံၤယွၤလၢပတၢ်အိၣ်မူအပူၤဒီတနံၤ, အဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤကလုၢ်ကထါလၢတနံၤညါအံၤ ပကဆိကမိၣ်ထံထံဆးဆးသ့ၣ်တဖၣ်န့ၣ်, ဒီးတကးဒံးဘၣ် ပမ့ၢ်ကွၢ်လၢ 5 မိၤၡ့ အဆၢဒိၣ် 28 အဆၢဖိ 7 နဒုၣ်နဒါလၢအဂဲၤဆၢထၢၣ်ထီဒါနၤတဖၣ်န့ၣ် ယွၤကဒုးကျီကွံာ်အီၤလၢနမဲာ်ညါ, တလိၣ်ဘၣ်, တလိၣ်ဘၣ်နီၤ. ဝဲတဘျီတဘျီပဆိကမိၣ်, ပဆိကမိၣ်ကွံာ်တၢ်တလၢကွံာ်အခၢး ယနီၢ်ကစၢ်ဒၣ်လၢညါခီ ယပာ်ဃာ်တၢ်စုကဝဲၤသ့ၣ်တဖၣ်, တၢ်စုကဝဲၤ ဆိုတာ တမ့ၢ်လၢတၢ်ထီဒါတၢ်ခါန့ၣ်ဘၣ်, ထံကီၢ်ပဒိၣ်ဘၣ်, မ့ၢ်ဒၣ်ဒ်သိးလီၢ်လ့ကွၢ်ဖိ, ဒီးဒိၣ်ဖိ, ထးအခိၣ်စူဖိ, လၢယကမၤအၢတၢ်မနုၤလဲၣ်န့ၣ်, လၢယကမၤအၢဝဲဒၣ် သးမံညီဖိ ထွံၣ်ဖိ လံာ်လ့ဖိလၢအဟဲမၤတံာ်တာ် ယတၢ်ဘူၣ်အီၤ ဒီးယတၢ်သူၣ်အီၤသ့ၣ်တဖၣ်အဂီၢ် ဘၣ်ဆၣ်မုၢ်ဆါခီယတမံဘၣ်, မုၢ်နၤခီယတမံဘၣ်ဘၣ်, ယဘၣ်ဂဲၤဆၢထၢၣ်ကဒီးယတၢ်စုကဝဲၤသ့ၣ်တဖၣ်လီၤ. မီကိၣ်တၢ်သီၣ်လံ, ယကွၢ်ထွံၣ်ဟဲလံ, ဆၢထၢၣ် လၢခံယတၢၢ်ကွံာ်တၢ်သ့ၣ်တဖၣ်န့ၣ် ခဲလၢာ်လီၤ. ယအးလီၤလၢကစၢ်ယွၤစု ကစၢ်ယွၤတမ့ၢ်ယတၢ်နီတခါဘၣ်, နတၢ်လီၤမ့ၢ်ဟါမၢ်ဒီးဟါမၢ်တၢ်ဝဲ, ယအဲၣ်ဒိးမံယကမံလီၤ, ယတပာ်တၢ်နီတမံၤလၢၤဘၣ်. အခါန့ၣ် တၢ်မနုၤမး တဟဲမၤတံာ်တာ်ယၤလၢၤဘၣ်, ယသ့ၣ်နီၣ် ယသ့ၣ်နီၣ်ဂ့ၤနီၤ, လၢယဂီၢ်သဲသ့ၣ်လီၤ. အဃိန့ၣ်တနံၤညါအံၤတဲဝဲဒၣ် နဒုၣ်နဒါလၢအဂဲၤဆၢထၢၣ်ထီဒါနၤန့ၣ် ယွၤကကျီကွံာ်အီၤလၢနမဲာ်ညါလီၤ. တၢ်ကစီၣ်ယွၤအကလုၢ်ကထါ လၢယဂီၢ်အထဲကအမိၣ်ဝဲန့ၣ် မ့ၢ်ဝဲဒၣ်တၢ်ဂံၢ်တၢ်ဘါလၢယဂီၢ်. ပမ့ၢ်ဟးတၢ်ချၢဒီးပတံၤသကိးသ့ၣ်တဖၣ်ဒီး ပနၢ်ဟူ ပနၢ်ဟူခဲအံၤ ပနၢ်ဟူတၢ်မနုၤန့ၣ် လၢတီအူန့ၣ် ပှၤမ့ၢ်ဖီၣ် ပှၤမ့ၢ်ဖီၣ်ဘၣ်န့ၣ် တဲဒၣ်ပှၤဒိပှၤတီၢ် ပှၤဒိပှၤတီၢ်ဒီးပှၤပျံၤတၢ် ပှၤပျံၤတၢ်. အဃိန့ၣ် ယဲယတပျံၤဘၣ်. ယဲယနာ်ယကစၢ်ယွၤ, နာ်က့ယတလဲၤမၤအၢပှၤသ့ၣ်တဖၣ်ဘၣ်, ယတသးကါပှၤသ့ၣ်တဖၣ်န့ၣ်ဘၣ်. ယကအိၣ်လၢတၢ်ပျံၤယွၤအပူၤလီၤ. ပှၤသ့ၣ်တဖၣ်မ့ၢ်ယၤထီၣ်အစုလၢကတီၢ်ယၤန့ၣ် အစုကဃ့ထီကွံာ်ဒၣ်ဖဲန့ၣ်လီၤ. ယနာ် ယကစၢ်ယွၤမၤတၢ်သ့န့ၣ်န့ၣ်, တုၤဒၣ်လဲာ်ယကဘၣ်က့ၤဃ့ဘါထုကဖၣ်က့ၤန့ၢ်အီၤဒၣ်လၢ အန့ၣ်ကစၢ်ယွၤအိၣ်ဒ်သိးအစုကဘျါက့ၤ. ဘၣ်မနုၤအဃိလဲၣ်န့ၣ် ပဝဲပတမ့ၢ်ပှၤနါစံၣ်နါစိၤဘၣ် ဒ်သိးယတဲတ့ၢ်လီၤ. ပဘၣ်သ့ၣ်ညါလီၤပတၢ်မ့ၢ်တၢ်. လီၤဆီဒၣ်တနံၤညါအံၤ ပကသ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်တၢ်တမံၤဃီဒီးယွၤ. ပမ့ၢ်တၢ်တမံၤဃီဒီးယွၤအဃိန့ၣ် ယွၤ ကစၢ်ခရံာ် လၢအပူၤကွံာ် 2000 အတၢ်ဟဲလီၤအခါသး ကခီၣ်ပှၤမၤအီၤလီၤ. အခဲအံၤခရံာ်လၢအမၤနၢၤတၢ်သံဝဲအံၤ မတၤမးမၤအီၤတန့ၢ်လၢၤဘၣ်. ပမ့ၢ်တၢ်တမံၤဃီဒီးအဝဲအဃိန့ၣ် မတၤမးမၤပှၤတန့ၢ်ဘၣ်. အလီၢ်တအိၣ်လၢပကဘၣ်ဟးပျံၤတၢ်အံၤဒီး ပှၤတသ့ၣ်ညါယွၤသ့ၣ်တဖၣ်ပျံၤတၢ်ဘၣ်. အလီၢ်တအိၣ်လၢပကဘၣ်ဃ့တၢ်မၤစၢၤအံၤဒီး ပှၤတသ့ၣ်ညါယွၤသ့ၣ်တဖၣ်ဃ့တၢ်မၤစၢၤဘၣ်. ဘၣ်မနုၤအဃိလဲၣ် ပဝဲပတၢ်မၤစၢၤအလီၢ်န့ၣ် ဒ်လံာ်သးဝံၣ်ဖိမုၣ်ကပာ်ဖျါဝဲဒၣ်လၢ အိၣ်ဒၣ်လၢပကပၤလီၤ. ဘၣ်ဆၣ်ပှၤတသ့ၣ်ညါအီၤခီဖျိလၢပမၤတၢ်ဒဲးဘး, ပမၤတၢ်ဒဲးဘးန့ၣ်မ့ၢ်ဒၣ်တၢ်တပျံၤယွၤလီၤ. တနံၤညါအံၤပျံၤယွၤဟးဆှဲးတၢ်အၢ, တၢ်နကထံၣ်က့ၤယွၤလၢအအိၣ်ဒီးနၤ, ပမဲာ်ချံကကပီၤထီၣ်, ပမဲာ်ချံကကပီၤထီၣ်ဒ်သိး မူခိၣ်အကလူးလၢအအိၣ်လၢပကပၤန့ၣ် အါန့ၢ်ဒံးဒုၣ်ဒါလၢအကဟဲဖီၣ်ပှၤ ဒုၣ်ဒါလၢအကဟဲဖီၣ်ပှၤ ခဲအံၤယကွၢ် ဟံၣ်တဖျၢၣ်တဖျၢၣ်မ့ၢ်လဲၤဝဲန့ၣ် ပှၤတဲအဂၤ 20, အဂၤ 40, အအါကတၢၢ်လီၤ. အဂ့ၢ်ဒ်အံၤ, မူခိၣ်ကလူးလၢကစၢ်ယွၤပာ်ဃာ်လၢပကပၤန့ၣ် အါန့ၢ်အနံၤ, လိၣ်လီၤလၢပထံၣ်လီၤ. မ့ၢ်နထံၣ်ဧါလီၤ. နမ့ၢ်ထံၣ်န့ၣ် နတပျံၤတၢ်နီတမံၤဘၣ်. ဒီးတဲဝဲဒၣ် ကဟဲထီဒါနၤလၢကျဲတဘိ, ဒီးကဃ့ၢ်ထီၣ်ကွံာ်လၢနမဲာ်ညါလၢကျဲနွံဘိလီၤ. ယွၤကမၤလိာ်တၢ်ဆိၣ်ဂ့ၤလၢနသိၣ်ဧိၤဖီဧိၤအပူၤ, ဒီးလၢကယဲၢ်တၢ်လၢနပာ်နစုလၢအလိၤန့ၣ်, ဒီးကဆိၣ်ဂ့ၤ, ကဆိၣ်ဂ့ၤနၤလၢထံဧိၤကီၢ်ဧိၤအပူၤ, လၢယွၤနကစၢ်ဟ့ၣ်လီၤနၤလီၤ. မၤတကးဒံးဘၣ်. ပမ့ၢ်လဲၤပာ်လီၤလီၤပစုလၢတၢ်တမံၤမံၤအလိၤန့ၣ် ကဲထီၣ်က့ၤဝဲဒၣ်တၢ်ဆိၣ်ဂ့ၤ, ဒီးကစၢ်ယွၤဟ့ၣ်စိဟ့ၣ်ကမီၤဃာ်ပှၤဝံၤလံ. အဃိတနံၤညါအံၤတၢ်လၢယတဲန့ၣ် ပဝဲပတၢ်စုကဝဲၤန့ၣ်မ့ၢ်ဝဲဒၣ်ကစၢ်ယွၤ, မ့ၢ်ဝဲဒၣ်ကစၢ်ယွၤအကလုၢ်ကထါ. အဃိန့ၣ် ပတၢ်စုကဝဲၤဝဲအံၤအလီၢ်ဆဲးကဲလၢပကဘၣ်သူအီၤ, ပကဘၣ်သူအီၤအပိာ်ကၠၢ်ဖိ တနံၤဘၣ်တနံၤ ပမ့ၢ်သူအီၤအပိာ်ကၠၢ်ကၠၢ်ဖိလၢပတၢ်အိၣ်မူအပူၤန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤလံ. ဘၣ်မနုၤအဃိလဲၣ်, ပကကွၢ်ဖဲ အန့ၣ် ကတိၤဒိအဆၢဒိၣ် 5, ကတိၤဒိအဆၢဒိၣ် 5 ဒီးအဆၢဖိ 21 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပှၤကညီအကျဲအိၣ်ဝဲလၢယွၤအမဲာ်ညါ, ဒီးကွၢ်ဆိကမိၣ်ဝဲအကျဲဧိၤကပူၤခဲလၢာ်အဂ့ၢ်အကျိၤလီၤ. တလိၣ်ပသးဟးဂီၤဘၣ်, တလိၣ်ပသးကိၢ်ဘၣ်. ပှၤခဲလၢာ်, ပှၤခဲလၢာ် အခီပညီပှၤတၢ်ဒဲးဘးဖိမ့ၢ်ဂ့ၤ, ယွၤဖိအလံၤမ့ၢ်ဂ့ၤ, အကျဲန့ၣ်အိၣ်လၢကစၢ်ယွၤအမဲာ်ညါလီၤ. ကစၢ်ယွၤထံၣ်ဝဲဒၣ်ခဲလၢာ်လီၤ. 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 တလိၣ်လၢပဘၣ်သူၣ်ကိၢ်သးဂီၤဘၣ်. ဘၣ်မနုၤအဃိလဲၣ်, ကတိၤဒိ 5:22 န့ၣ်တဲဝဲဒၣ်, အတၢ်အၢဒၣ်ဝဲန့ၣ်ကဖီၣ်န့ၢ်ပှၤတတီတလိၤ, ဒီးအတၢ်ဒဲးဘးဒၣ်ဝဲအပျံၤန့ၣ်ကစၢဃာ်က့ၤအီၤ, ဒီးတၢ်သိၣ်က့ၤသီက့ၤတအိၣ်ဘၣ်ဒီးကသံဝဲလီၤ. အတၢ်ဟးဂီၤအကျဲန့ၣ် ဃုဒၣ်ဝဲအကစၢ်လီၤ. ကလဲၤဒၣ်ဝဲလီၤ. တလိၣ်လၢပကလဲၤယီယၤဒီးဆှၢအီၤလၢတၢ်ဟးဂီၤအကျဲတဂ့ၤ. ကစၢ်ယွၤအနီၢ်ကစၢ်ဒၣ်ဝဲ အဆၢကတီၢ်မုၢ်ဘၣ် ကဆှၢအဝဲသ့ၣ်သပှၢ်ကတၢၢ်လီၤ. အဆၢသပှၢ်ကတၢၢ်လီၤ. အဃိန့ၣ်တဲဝဲဒၣ် ပတၢ်မုၢ်လၢ်ဒ်သိး သုတဘၣ်တၢ်ဒီၣ်တဲာ်ကွံာ်အီၤတဂ့ၤန့ၣ် မ်ပကပျံၤယွၤဒီတနံၤတက့ၢ်. ဘၣ်မနုၤအဃိလဲၣ်, ပမ့ၢ်လဲၤမၤလၢပသဘီဖိတၢ်ဖိဘီန့ၣ် အဝဲကစၢ်ယွၤမၤတၢ်တသ့လၢၤဘၣ်. အန့ၣ်ဘီန့ၣ် တၢ်လၢပတၢ်မုၢ်လၢ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ် တၢ်ဒီၣ်တဲာ်ကွံာ်သ့. အဃိတနံၤညါအံၤလၢပတၢ်အိၣ်မူအပူၤန့ၣ် အလီၢ်အိၣ်ဒိၣ်မး, အလီၢ်အိၣ်ဒိၣ်မးလၢကစၢ်ယွၤအကလုၢ်ကထါတဲပှၤလၢ ပကပျံၤယွၤ ဒီးပိာ်အကျဲဒီတနံၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်တၢ်တမံၤဃီဒီးယွၤအဃိလီၤ. ပမ့ၢ်သးကွၢ်လၢ ယိၤဟၣ်အဆၢဒိၣ် 6 အဆၢဖိ 47 န့ၣ် အဝဲတဲဝဲဒၣ်, ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်. ပဝဲပမ့ၢ်ပှၤလၢအအိၣ်ဒီးတၢ်မူအထူအယိာ်, တၢ်မူအထူအယိာ်. အခီပညီတနံၤညါအံၤ ပှၤလၢအပျံၤတၢ်န့ၣ် ပျံၤဝဲတၢ်မနုၤလဲၣ်န့ၣ် ပျံၤဝဲဒၣ်ကဘၣ်သံဝဲ. အခီပညီတသံဒံးဘၣ်, တသံဒံးလၢနီၢ်ခိဘၣ်အဃိ, ပျံၤဝဲဒၣ်ကဘၣ်သံဝဲအဃိဒီးပျံၤတၢ်. တနံၤညါအံၤ ပမ့မ့ၢ်ပှၤသ့ၣ်တဖၣ်လၢ ပအိၣ်ကတဲာ်ကတီၤပသးလၢ ပသံဝံၤလံ, အခဲအံၤပအိၣ်မူန့ၣ် တမ့ၢ်ပသးသမူဘၣ်, မ့ၢ်ဒၣ်ခရံာ်အသးသမူလီၤန့ၣ် ပတပျံၤတၢ်သံလၢၤဘၣ်. ဘၣ်မနုၤအဃိလဲၣ်, ပမ့ၢ်တၢ်မူအထူအယိာ်, ပမ့ၢ်တၢ်မူအထူအယိာ်, ပမ့ၢ်တၢ်မူအထူအယိာ်. ဘၣ်မနုၤအဃိပှၤပျံၤတၢ်သံလဲၣ်န့ၣ် ဘၣ်ယိၣ်ဝဲဒၣ်လၢသးမ့ၢ်သံန့ၣ် သးဖိသ့ၣ်တဖၣ်ကအိၣ်တ့ၢ်ဒ်လဲၣ်, မ့ၢ်တၢ်ကမၤသးဒီးသးဒ်လဲၣ်. ပဝဲပမ့ၢ်တၢ်တမံၤဃီဒီးယွၤအံၤ ပသ့ၣ်ညါပတၢ်မုၢ်လၢ်, ပသ့ၣ်ညါပတၢ်ခဲကတဃၣ်ထံထံဆးဆးလံအဃိန့ၣ်, မ့ၢ်ဘၣ်တဲတီတီန့ၣ် တၢ်သံန့ၣ်ပသးလီၤအဒိၣ်န့ၢ်ဒံးပမူခဲအံၤလီၤ. ပှၤလၢအဆၢကတီၢ်တတုၤဒံးဘၣ်အဃိဒီး ပကဘၣ်အိၣ်ဒီးအိၣ်လီၤ. အနီၢ်နီၢ်န့ၣ် မတၤတဂၤကဟဲဒီးမၤသံပှၤ မၤသံဒၣ်ဝဲ, မၤသံဒၣ်ဝဲ, မၤသံသ့ဒၣ်ပနီၢ်ခိလီၤ. မၤသံသ့ဒၣ်ပနီၢ်ခိလီၤ. မ့မ့ၢ်ပနီၢ်သးန့ၣ် အိၣ်ဒၣ်လၢကစၢ်ယွၤစုပူၤလီၤ. မတၤမၤမၤဝဲတနၢၤဘၣ်. အဃိန့ၣ်တလိၣ်လၢပပျံၤတၢ်နီတမံၤဘၣ်. ပမ့ၢ်ပှၤသ့ၣ်တဖၣ်လၢအမၤန့ၢ်တၢ်မူအထူအယိာ် ဒီးတၢ်မူအထူအယိာ်စံးတၢ်န့ၣ်မ့ၢ်ဝဲတၢ်မနုၤလဲၣ်. ယိၤဟၣ်အဆၢဒိၣ် 17 အဆၢဖိ 3 န့ၣ်တဲဝဲဒၣ် တၢ်လၢတၢ်မူအထူအယိာ်န့ၣ်မ့ၢ်ဝဲဒၣ် တၢ်သ့ၣ်ညါယွၤဒီးတၢ်သ့ၣ်ညါခရံာ်နီၢ်နီၢ်လီၤ. တနံၤညါအံၤတုၤပသ့ၣ်ညါယွၤဒီးယွၤသ့ၣ်ညါပှၤ, တုၤပသ့ၣ်ညါခရံာ်ဒီးခရံာ်သ့ၣ်ညါပှၤလံဘီန့ၣ် တၢ်မနုၤအလီၢ်အိၣ်လၢပကဘၣ်ကိၢ်ဒ်လဲၣ်. တၢ်ကိၢ်တၢ်ဂီၤလၢပဂီၢ် တၢ်မနုၤမးတအိၣ်လၢၤဘၣ်. မ့ၢ်စ့ၢ်ဒ်န့ၣ် တၢ်သ့ၣ်ညါယွၤနီၢ်နီၢ်စံးတၢ်န့ၣ်မ့ၢ်တၢ်မနုၤလဲၣ်. ပမ့ၢ်ကွၢ်လၢကတိၤဒိအဆၢဒိၣ် 9 ဖဲန့ၣ် ကတိၤဒိအဆၢဒိၣ် 9 အဆၢဖိ 10 အဝဲန့ၣ်တဲဝဲဒၣ်, တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့အခီၣ်ထံး, ဒီးတၢ်သ့ၣ်ညါတၢ်စီဆှံတဂၤန့ၣ်မ့ၢ်တၢ်ကူၣ်တၢ်ဆးလီၤ. တၢ်သ့ၣ်ညါယွၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်ကူၣ်တၢ်ဆး. တၢ်သ့ၣ်ညါယွၤန့ၣ်မ့ၢ်တၢ်မနုၤလဲၣ်, တၢ်သ့ၣ်ညါယွၤန့ၣ်မ့ၢ်ဝဲဒၣ်တၢ်ကူၣ်တၢ်ဆးလၢ ကစၢ်ယွၤထၢနုာ်ဃာ်လၢ တမ့ၢ်ပတၢ်ကူၣ်တၢ်ဆးဘၣ်, တၢ်ကူၣ်တၢ်ဆးလၢအဟဲလၢယွၤလီၤ. ဒီးတၢ်ကူၣ်တၢ်ဆးန့ၣ်မ့ၢ်တၢ်မနုၤလဲၣ်. ကတိၤဒိအဆၢဒိၣ် 2 အဆၢဖိ 6 န့ၣ်တဲဝဲဒၣ်, တၢ်သ့ၣ်ညါဒီးတၢ်သူၣ်စၢ်သးဆးန့ၣ် ထီၣ်ဖျဲးလၢအထးခိၣ်လီၤ. အခီပညီမ့ၢ်ဒၣ်ကစၢ်ယွၤအကလုၢ်ကထါလီၤ. တၢ်သူၣ်စၢ်သးဆးန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. ဒီးပမ့ၢ်က့ၤကွၢ်က့ၤလၢယိၤဟၣ်အဆၢဒိၣ် 1 အဆၢဖိ 1 န့ၣ် ကစၢ်ယွၤအကလုၢ်ကထါစ့ၢ်ကီး မ့ၢ်ဒၣ်ယွၤလီၤ. အဃိဒီးပမ့ၢ်တၢ်တမံၤဃီဒီးယွၤ ပမ့ၢ်တၢ်တမံၤဃီဒီးယွၤအဃိန့ၣ် ကစၢ်ယွၤအဆန္ဒန့ၣ် ကဘၣ်မ့ၢ်ဒၣ်ပဆန္ဒလီၤ. ကစၢ်ယွၤအဆန္ဒန့ၣ်ဒ်သိး ပှၤကိးဂၤဒဲးကမၤန့ၢ်တၢ်အုၣ်က့ၤခီၣ်က့ၤဒီး ကသ့ၣ်ညါက့ၤဝဲဒၣ်တၢ်မ့ၢ်တၢ်တီန့ၣ် အဝဲန့ၣ်ကစၢ်ယွၤအဆန္ဒ ဒ်န့ၣ်အသိးပဝဲပဆန္ဒနာ်က့န့ၣ် ကဘၣ်မ့ၢ်ဒၣ်တၢ်တမံၤလၢ တၢ်တမံၤဃီဒီးယွၤ, ပဆန္ဒန့ၣ်ကဘၣ်မ့ၢ်ဒၣ်ဝဲဒၣ် ပှၤဟီၣ်ခိၣ်ဖိကိးဂၤဒဲးကသ့ၣ်ညါက့ၤ ကမၤန့ၢ်တၢ်အုၣ်က့ၤခီၣ်က့ၤဒီး ကသ့ၣ်ညါက့ၤတၢ်ထူၣ်ဖျဲး, အဝဲန့ၣ်န့ၣ်ဝဲပဆန္ဒ, ပဆန္ဒန့ၣ်ပကဘၣ်ပျးအီၤလီၤ. ဝဲလၢပပျးပဆန္ဒ တမ့ၢ်ထဲခဲအံၤဘၣ်, ပပျးက့ၤပဆန္ဒဃဲဃဲ, ပဆန္ဒလၢအမ့ၢ်ဝဲဒၣ်ကစၢ်ယွၤအဆန္ဒ, တနံၤညါအံၤ အလီၢ်တအိၣ်လၢ ပကဘၣ်သးကါဒုၣ်ဒါလၢပထံလီၢ်ကီၢ်ပူၤဒီးမၤသံအီၤဘၣ်. မ့မ့ၢ်တခီ အလီၢ်အိၣ်လၢပကဘၣ်သးကါဒုၣ်ဒါအဝဲန့ၣ်အကိးညါပူၤ မုၣ်ကီၤလံၢ်လၢအတၢ်မၤနၢၤဃာ်အီၤ, အဝဲန့ၣ်အလီၢ်လၢပကဘၣ်မၤသံအီၤ, အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤအဆန္ဒ ပှၤအဂၤမ့ၢ်ဆန္ဒပြဒ်လဲၣ်ဒ်လဲၣ်နာ်က့န့ၣ် ဝဲပကဘၣ်ဆန္ဒပြဒၣ်လၢ ပှၤသ့ၣ်တဖၣ်န့ၣ် ဒ်သိးကနၢ်ဟူဝဲဒၣ်ကစၢ်ယွၤကလုၢ်ကထါဒီး တၢ်မ့ၢ်တၢ်တီအတၢ်ထူၣ်ဖျဲးကမၤအသးဒီးအီၤန့ၣ် အဝဲန့ၣ်မ့ၢ်ဝဲဒၣ်ပဆန္ဒလီၤ. အဃိသတးဒီး တနံၤညါအံၤ တဂၤဒီးတဂၤ ပတၢ်ရ့လိာ်ဒီးယွၤဒ်န့ၣ် ယဆိကမိၣ်တဒ်သိးဘၣ်. ဘၣ်မနုၤအဃိလဲၣ်န့ၣ် ယကွၢ်လၢခိၣ်ဃၢၤဃဲဃဲန့ၣ် အါတက့ၢ်ထဲ ပှၤ တၢ်မၤအါ တၢ်မၤအါတုၤဒၣ်လဲာ် ကရ့လိာ်က့ၤသးဒီးကစၢ်ယွၤအဆၢကတီၢ်မးတအိၣ်လၢၤဘၣ်. အဝဲန့ၣ်မ့ၢ်တၢ်လီၤပျံၤလၢပတၢ်အိၣ်မူတနံၤဘၣ်တနံၤအဂီၢ်. အဃိတနံၤညါအံၤ ပတၢ်မၤမ့ၢ်အါနာ်က့ထဲလဲၣ်ထဲလဲၣ်န့ၣ် မ်ပခိၣ်နူာ်ပူၤန့ၣ် ကအိၣ်ဒၣ်ဝဲလၢကစၢ်ယွၤအကလုၢ်ကထါလၢတနံၤဘၣ်တနံၤအဂီၢ်. အဝဲန့ၣ်န့ၣ်မ့ၢ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်လၢပဂီၢ်လီၤ. အဃိတနံၤညါအံၤ လီၤဆီဒၣ်တၢ် ပမ့ၢ်ပှၤသ့ၣ်တဖၣ်လၢ တၢ်တမံၤဃီဒီးယွၤအဃိသတးဒီး အလီၢ်တအိၣ်လၢပပျံၤတၢ်နီတမံၤဘၣ်. ပတမ့ၢ်ပှၤနါစံးနါစိၤသ့ၣ်တဖၣ် ပဘၣ်သ့ၣ်ညါလီၤပတၢ်မ့ၢ်တၢ်, ဒီးတနံၤညါအံၤအဂီၢ် ဒ်ကစၢ်ယွၤကတိၤတၢ်ဒီးယၤအသိး, မ်ပသုတသးကါပှၤတၢ်ဒဲးဘးဖိန့ၣ်ဒီး ပကပျံၤယွၤဒီတနံၤ, မ့ၢ်သးအိၣ်ဒီးမၤကွၢ်, ယဲယသးအိၣ်. ဘၣ်မနုၤလဲၣ်, တၢ်လၢယမၤအီၤလၢယစုယကအီၣ်ဘၣ် ခီဖျိဒၣ်လၢတၢ်ပျံၤယွၤလီၤ. ယဖိဒီးယမါသ့ၣ်တဖၣ် ကမ့ၢ်တၢ်တမံၤဃီဒီးယၤဒီးဟံၣ်မုၣ်ဃီပၢၤ ခီဖျိလၢတၢ်ပျံၤယွၤအဃိန့ၣ်လီၤ. တၢ်တမံၤလၢ်လၢ်လၢယတီၣ်ထီၣ်ယစုလၢအလိၤဒီး တၢ်ဆူးတၢ်ဆါကဘျါက့ၤ ကကဲထီၣ်တၢ်ဆိၣ်ဂ့ၤ ခီဖျိလၢတၢ်ပျံၤယွၤလီၤ. ကျဲအဂၤမးတအိၣ်န့ၣ် အဝဲအံၤမ့ၢ်ဝဲဒၣ်အထက်ကအမိန့်လၢယဂီၢ်ဒီးပဂီၢ်လီၤ. အဃိသတးဒီးတနံၤညါအံၤ မ်ပကပျံၤယွၤဒီတနံၤလၢပတၢ်အိၣ်မူအပူၤ, ဒ်ယွၤအဆန္ဒအသိးကမ့ၢ်ဒၣ်ဝဲပဆန္ဒ, ဒီးဒ်ယွၤတၢ်ကတဲာ်ကတီၤလၢအအိၣ်ပာ်ဝဲဒၣ်အသိး မ်ပကမၤန့ၢ်အီၤဒီး ပတၢ်မုၢ်လၢ် အသုတဘၣ်တၢ်ဒီၣ်တဲာ်အီၤလၢ ဟီၣ်ခိၣ်တၢ်အၢတၢ်သီတဂ့ၤအဂီၢ် ပကပျံၤယွၤဒီးလဲၤတၢ်ဒီးယွၤဒီတနံၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါ ဒုးသ့ၣ်နီၣ်လီၤက့ၤသးလၢကစၢ်ယွၤကလုၢ်ကထါလၢမုၢ်ဂီၤနၣ်ရံၣ်လီၤ. တၢ်ဘျုး ယွၤကဆိၣ်ဂ့ၤယွၤပှၤဂီၢ်မုၢ်ကိးဂၤဒဲးတက့ၢ်. စံးဘျုးက့ၤ ပတံၤသရၣ်ဒဲမုၣ်ဒံ လၢ ဒုးသ့ၣ်နီၣ်ထီၣ်က့ၤပှၤ ဟ့ၣ်ခီဟ့ၣ်နီၤ ကစၢ်ကလုၢ်ကထါ ဟ့ၣ်ဂံၢ်ဟ့ၣ်ဘါ ပဝဲယွၤပှၤဂီၢ်မုၢ်ကိးဂၤဒဲး, ဒီးပစံးဘျုးက့ၤအီၤဒိၣ်မးန့ၣ်လီၤ. အဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢပအိၣ်ဒီးတၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကနၢ်ဟူဘၣ်ကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ် တဂ့ၤကညါအဆၢကတီၢ်ဒံးဘၣ်န့ၣ်ဒီး သးအိၣ်ဒုးသ့ၣ်ညါ ဒီးဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲး, ပဘူၣ်သကိးဘါသကိးတၢ် လၢဂီၤထၢၣ်သၢမ့ၢ်ဂ့ၤ, လၢဟါလ့တၢ်တၢ်ဘါသ့ၣ်တဖၣ်မ့ၢ်ဂ့ၤ, လၢအိၣ်ဘှံးနံၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ တကတီၢ်ဘၣ်တကတီၢ်မ့ၢ်ဂ့ၤန့ၣ်ဒီး အခဲအံၤခီဖျိလၢ connection သ့ၣ်တဖၣ်, ခီဖျိလၢ internet line သ့ၣ်တဖၣ် တမ့ၢ်တၢ်လၢအဘၣ်လီၢ်ဘၣ်စးဒ်လၢညါအသိးအဃိန့ၣ်ဒီး ပ admin အဒုးဝဲဒၣ်ကျဲၤဝဲဒၣ်အဂ့ၤကတၢၢ်လီၤ. ပှၤလၢအသုးကျဲၤ တၢ်သုးကျဲၤဝဲဒၣ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး ပှၤလၢနုာ်လီၤဘါသကိးတၢ်လၢ Zoom သ့ၣ်တဖၣ် ပကက့ၤကွၢ်က့ၤသကိးလၢ ပကတဲလဲၣ် ပက information သ့ၣ်တဖၣ်န့ၣ် ပကက့ၤကွၢ်က့ၤအီၤလၢ Facebook အပူၤ, လီၤဆီဒၣ်တၢ် ဒီပုၢ်ဝဲၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ် ပမ့ၢ်ထံၣ် ပ admin တီၣ်ထီၣ်န့ၢ်ပှၤလၢ Zoom အဂ့ၢ်အကျိၤသ့ၣ်တဖၣ်ဒီး ပကွၢ်သ့, မ့တမ့ၢ်တဘျီဘျီန့ၣ် ပကွၢ်တသ့ဖဲကအိၣ် အဃိသတးန့ၣ်ဒီး more information န့ၣ် ပကက့ၤကွၢ်က့ၤလၢ Facebook န့ၣ်တက့ၢ်. မ့မ့ၢ်လၢ ပတဲလဲၣ် video သ့ၣ်တဖၣ်ဒုန့ၣ် ပ upload က့ၤအီၤလၢ YouTube channel န့ၣ်လီၤ. အဃိသတးဒီး ပှၤလၢဘူၣ်သကိးဘါသကိးတၢ်သ့ၣ်တဖၣ် ပကက့ၤကွၢ်က့ၤသကိးလၢ YouTube channel, မ့မ့ၢ်လၢ connection မ့ၢ်န့ၢ်ဒုန့ၣ် ပမၤတၢ် live န့ၣ်လီၤ. အဃိသတးန့ၣ်ဒီး ဒုးသ့ၣ်နီၣ်ထီၣ်က့ၤသကိးလိာ်ပသး, လီၤဆီဒၣ်တၢ်ပှၤလၢအဘါသကိးတၢ်လၢ Zoom သ့ၣ်တဖၣ် မ့ၢ်တန့ၢ်ဘၣ်ဖုၣ်န့ၣ်, မ့ၢ်တန့ၢ်ဘၣ်ဖုၣ်န့ၣ် ပက့ၤကွၢ်က့ၤလၢ YouTube သ့ဝဲဒၣ်စ့ၢ်ကီးန့ၣ်လီၤ. အအံၤမ့ၢ် ပ admin team ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢပကဘိးဘၣ်သ့ၣ်ညါရၤလီၤစ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လီၤဆီဒၣ်တၢ် ပထံပကီၢ်အံၤလီၤ. ဘၣ်ဘါထုကဖၣ်ထီဘိတဘိယူၢ်ဃီလီၤ. ပှၤကညီသုးကျဲၤတၢ် တၢ်မၤန့ၣ် ပနၢ်တပၢၢ်ဘၣ်. မ့မ့ၢ်လၢကစၢ်ယွၤအတၢ်သုးတၢ်ကျဲၤဒုး ပဆိကမိၣ်အလီၢ်တအိၣ်ဘၣ်. အဃိသတးဒီး ပကသ့ၣ်နီၣ်ဘါထုကဖၣ်လၢပထံပကီၢ်အံၤ, ပကဒိးအးလီၤတၢ်လၢကစၢ်ယွၤအစုပူၤလီၤ. ပကအၢၣ်လီၤတူၢ်လိာ်ကစၢ်ယွၤအတၢ်သုးတၢ်ကျဲၤ, ဒီးကစၢ်ယွၤကမၤတၢ်မျးကယၤပှဲၤပှဲၤ လၢပထံပကီၢ်တၢ်ဘၣ်လီၢ်ဘၣ်စးက့ၤအဂီၢ်, ဒ်န့ၣ်အသိး ပစံးဘျုးက့ၤကစၢ်ယွၤ လၢပအိၣ်ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢလါ March ဒီတလါညါ စးထီၣ်လၢ 1 သီတုၤလၢ 31 သီအပူၤ, ဒ်န့ၣ်အသိး ပစံးဘျုးက့ၤကစၢ်ယွၤ လၢမဟါတနံၤလီၤ. ပဘါသကိးတၢ် စးထီၣ်လၢ ဂီၤ 9 နၣ်ရံၣ် ဒီးတုၤလၢ မုၢ်နၤ 9 နၣ်ရံၣ် တၢ်ထုကဖၣ်တဲာ်နံၤ ဝံၤဝဲဂ့ၤပဘါ ပစံးဘျုးစံးထီၣ်ပတြၢၤကစၢ်အမံၤလီၤ. ဒ်န့ၣ်အသိး ဂိုဏ်းပေါင်းစုံ တၢ်ထုကဖၣ် လီၤလီၤဆီဆီ လၢပထံပကီၢ်အဂီၢ် ဃုာ်ဒီးထံဖိကီၢ်ဖိသ့ၣ်တဖၣ်အဂီၢ် ခိၣ်နၢ်သ့ၣ်တဖၣ်လၢဘၣ်တၢ်ပိာ်ဃာ်စၢဃာ်အဂီၢ် ဝံၤဝဲဂ့ၤပဘါအဃိဒီး ပစံးဘျုးက့ၤကစၢ်ယွၤလီၤ. ဒ်န့ၣ်အသိး ပစံးဘျုးကစၢ်ယွၤ လၢမိၢ်လၢအိၣ်ဒီးဟုးသးသ့ၣ်တဖၣ်အကျါ တနီၤလၢပသ့ၣ်ညါဘၣ်နီၤ ပဝဲၢ်မုၣ်မးကနဲ အဝဲဒၣ်အိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ်, ဒ်န့ၣ်အသိး ပပုၢ်ဒ့မုၣ် နီၢ်ဆံးဆံး, နီၢ်ဆံးဆံးလၢအမ့ၢ်ဝဲဒၣ်ပညါတပံၢ်သးအဖိမုၣ်စ့ၢ်ကီး အဝဲဒၣ်အိၣ်ဖျဲၣ်ဆံးစၢ်ထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်လီၤ. အဝဲဒၣ်ခီဖျိလၢ ပကတဲလဲၣ် ကိုယ်ဝန်အဆဲးယၤ ဒ်န့ၣ်ထီၣ် ဒီးသးပ့ၤနီၣ်ကွံာ်အသး ဘၣ်ဆၣ်သနာ်က့ဒီး ကစၢ်ယွၤမၤတၢ်ပနၢ်တပၢၢ်ဘၣ်နီၤ, လၢသးပ့ၤနီၣ်အသးအဆၢကတီၢ်အခါန့ၣ် ထုးထီၣ်အဖိန့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်, မိၢ်စ့ၢ်ကီးသ့ၣ်နီၣ်ထီၣ်က့ၤအသးလံ, ဖိစ့ၢ်ကီးအိၣ်ဆူၣ်အိၣ်ချ့ပှဲၤပှဲၤဘၣ်, အမ့ၢ်ဒၣ်တၢ်လီၤလိၢ်လီၤလး ပနၢ်တပၢၢ်ဘၣ်, ပနၢ်တပၢၢ်ဘၣ်, မ့မ့ၢ်လၢကစၢ်ယွၤမၤတၢ်န့ၣ်အိၣ်ဒီး အစိကမီၤအလၤကပီၤလၢပှဲၤဒိၣ်မး, အဃိဒီးပစံးဘျုးက့ၤကစၢ်ယွၤန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုး ပသရၣ်ဒိၣ်ဝဲဒၣ်လၢကဘါထုကဖၣ်သ့ၣ်ညါဝဲဒၣ်အါန့ၢ်ဒံးပဝဲဒၣ်သ့ၣ်တဖၣ်အဃိဒီး ခဲကလၢတၢ်ထုကဖၣ်အဆၢကတီၢ်န့ၣ် ပသရၣ်ဒိၣ်ဆှၢပှၤလၢတၢ်ထုကဖၣ်န့ၣ်လီၤ. အခဲအံၤ ပကရူၢ်သကိး လံာ်ခံကရံၣ်သူးအဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ဖိထဲတဆၢဝံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲယွၤအပှၤဂီၢ်မုၢ်တဂၤဘၣ်တဂၤ လၢပကချံးလီၤပခီၣ် ပကတီၤလီၤ ဒီးဘါထုကဖၣ်တၢ် မ့ၢ်ဝံၤမးဒီး ပသရၣ်ဒိၣ်ဝဲဒၣ်ကဘါထုကဖၣ်က့ၤတၢ်န့ၣ်လီၤ. လံာ်ခံကရံၣ်သူးအဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ် ပၢ်ကစၢ်ဧၢ, သးတမံၤလၢအိၣ်လၢနပူၤ, ဒီးလၢအိၣ်လၢယပူၤန့ၣ်, မ်အိၣ်စ့ၢ်ကီးလၢ ပှၤဟီၣ်ခိၣ်ဖိသ့ၣ်တဖၣ်အပူၤ, ဒ်ကစၢ်ခရံာ်အတၢ်ထုကဖၣ်အသိး, ဒီးဒုးနၢ်ပၢၢ်ပှၤနကလုၢ်ကထါ, လၢယဟ့ၣ်လီၤသုလၢတၢ်သးသုးတမ့ၢ်ဘၣ်, ယဟ့ၣ်လီၤသုလၢတၢ်စိတၢ်ကမီၤ, တၢ်စိတၢ်ကမီၤလၢအိၣ်ဒီးယွၤ, လၢအပှဲၤဒီး တၢ်အဲၣ်တၢ်ကွံ တၢ်ဂၢၢ်တၢ်ကျၢၤ တမ့ၢ်တၢ်သးသုးဘၣ်. နတၢ်အၢၣ်လီၤလၢအစံးပဝဲသ့ၣ်တဖၣ်, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. တနံၤညါအံၤ တၢ်အိၣ်ဒီးကစၢ်ယွၤ, ဒီးစးထီၣ်ပမုၢ်နံၤ, ဒီးလဲၤတၢ်, ဒီးမၤကတၢၢ်ဒီးကစၢ်ယွၤအံၤန့ၣ်, ကစၢ်အိၣ်ဒီးအတၢ်အၢၣ်လီၤလီၤတံၢ်လီၤဆဲး, မ့ၢ်ပှၤလၢအပာ်သးခူတလ့ၣ်သ့ၣ်တဖၣ်လၢတၢ်ကွၢ်ဆၢၣ်မဲာ်ကိးခါဒဲးအဖီခိၣ်, အဂ့ၢ်ဒ်လဲၣ်, အဝဲသ့ၣ်အတၢ်စံးဆၢ အိၣ်လံ, အဝဲသ့ၣ်အတၢ်မုၢ်လၢ် ပှၤမၤထီၣ်တဲာ်အီၤတသ့လၢၤဘၣ်, ဒ်ယံာ်ထီၣ်ကဒံကပီၤထီၣ်တခီ, ဒီးကလီၤဂာ်ဒီးမုၢ်ဂီၤ လၢမုၢ်ဆ့ၣ်အတၢ်အိၣ်မူလံန့ၣ်လီၤ. တၢ်ခံး ဒီးတၢ်ပျံၤသ့ၣ်တဖၣ် ကစၢ်ယွၤဒုးခီဖျိပဝဲသ့ၣ်တဖၣ်လံန့ၣ်လီၤ. တၢ်ဘျုးဒိၣ်မးလီၤကစၢ်ယွၤဧၢ, တနံၤညါအံၤ နဒုးဆူၣ်ထီၣ်က့ၤကဒီး ပဂံၢ်ပဘါခီဖျိလၢကစၢ်ယွၤအတၢ်အၢၣ်လီၤအီလီၤ, ခီဖျိလၢကစၢ်ယွၤအကလုၢ်ကထါ, လၢတနံၤအံၤ ပကပျံၤယွၤ ဒီးဒိးပၢဒိးဆှၢပသးလၢ အဝဲဒၣ်အတၢ်ဟ့ၣ်လီၤပှၤ တၢ်ကလုၢ်သ့ၣ်တဖၣ်ဒ်နကလုၢ်ကထါ အိၣ်ဝဲဒၣ်အသိး, ဒီးဂဲၤဆၢထၢၣ်ဒုးဝဲဒၣ်ကလံၤဒီးလပီသ့ၣ်တဖၣ်ဒီး ကလံၤဒီးလပီန့ၣ်အိၣ်မးဝဲဂၢၢ်တပၢၢ်န့ၣ်လီၤ. တနံၤညါအံၤ ပတမ့ၢ်ကစၢ်လၢအသံအဖိအလံၤဘၣ်. မ့မ့ၢ်ပမ့ၢ်ကစၢ်ယွၤအဖိလၢအမ့ၢ်ဒၣ်ပှၤအမူတဖၣ်အယွၤ လၢမၤတၢ်, ဒီးသုးကျဲၤတၢ်, ဒီးဒုးမူထီၣ်ပှၤလၢအအိၣ်ဝဲဒၣ်လၢအပူၤသ့ၣ်တဖၣ်အဃိန့ၣ်, မ်ယွၤမံၤဘၣ်တၢ်ပာ်လၤပာ်ကပီၤအီၤ စးထီၣ်လၢမူခိၣ်ကလူးစ့ရၤဖး, ဒီးအဒိၣ်ကတၢၢ်ပဝဲလၢအမ့ၢ်စံးတၢ်ဘၣ်တ့ထီသ့ၣ်တဖၣ်, ဒီးအဒိၣ်ကတၢၢ်ကစၢ်ယွၤဧၢ, တနံၤညါအံၤ နကလုၢ်ကထါလၢအတဲပှၤ လၢပကလဲၤတၢ် စးထီၣ် လဲၤတၢ် မၤကတၢၢ် အိၣ်ဒီးကစၢ်ယွၤ လၢအမ့ၢ်ဝဲဒၣ် သ့တၢ်လၢာ်ကစၢ်ယွၤ လၢအဟ့ၣ်ပှၤ တၢ်အခွဲး လၢအကလူးသ့ၣ်တဖၣ်ကသူၣ်ဒဲဝးတရံးဃာ်ပှၤ ဒီးတဟ့ၣ်ပခီၣ်လီၤတလံာ်ဘၣ်အဃိန့ၣ်လီၤ. ယွၤပကစၢ်ဧၢ, တနံၤညါအံၤလိၣ်ဒၣ်တၢ်ဘၣ်ကစၢ်ယွၤအသး ပလဲၤဘၣ်လံဧါ. ပမ့ၢ်လဲၤဘၣ်လံဒ်တနံၤအံၤ တၢ်စိတၢ်ကမီၤမၤသးအလီၢ်န့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢပဒီပုၢ်ဝဲၢ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤ အိၣ်ဝဲဒၣ် လၢပှၤလၢအိၣ်ဖျဲၣ်တနံၤညါအံၤ ဒီးတလါညါအံၤလၢ March ပီ အိၣ်ဝဲဒၣ်တဘျုးဒံးတဘျုးဂၤ, ပဆၢဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤဘၣ်ဆိၣ်ဝါ, ဒီးကမ့ၢ်ပှၤသ့ၣ်တဖၣ်လၢဒုးလၢထီၣ်ပှဲၤထီၣ်ဘၣ်ကစၢ်ယွၤအတၢ်တိာ် တကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢ ဆံးစၢ်ဘၣ်ဝဲဂ့ၤဂ့ၤဘၣ်ဘၣ်လၢမ့ၢ်ဒၣ်ပုၢ်ဒ့မုၣ် နီၢ်ကနဲ ဆံးစၢ်ဘၣ်အဖိမုၣ်ဖိဂ့ၤဂ့ၤဘၣ်ဘၣ်အသိး, ဒီပုၢ်ဝဲၢ်မုၢ်ဆံးဆံး အဝဲဒၣ်ဆံးစၢ်စ့ၢ်ကီးဝဲဒၣ် အဖိဂ့ၤဂ့ၤဘၣ်ဘၣ် ဒ်ပနၢ်ဟူဘၣ်တၢ်စံးဘျုးအဂံၢ်ထံးအဃိန့ၣ်လီၤ. ကစၢ်သးဘိယွၤဧၢ, အဒိၣ်ကတၢၢ်ဒုး ပဝဲသ့ၣ်တဖၣ် လဲၤလၢဒီပြဲတန့ၢ်ယံာ်လံ, ပသးတအုးဘၣ်. အဂ့ၢ်ဒ်လဲၣ်, ပဘါကစၢ်ယွၤ လၢအဂ့ၤဝဲဒၣ်ထီဘိတဂၤလၢအတၢ်အၢၣ်လီၤ အိၣ်ဝဲဒၣ်လီၤတံၢ်လီၤဆဲး လၢပှၤလၢအအိၣ်လၢအမဲာ်ညါ, ဒီးပှၤလၢအမုၢ်လၢ်တၢ်လၢအီၤန့ၣ် ကစၢ်ယွၤတမၤကဒံကဒါအတၢ်အၢၣ်လီၤနီတဘျီ, ဒီးတမ့ၢ်ကမၤဝဲနီတဘျီ လၢတၢ်ဆိၣ်ဂ့ၤအဆၢကတီၢ်အံၤ, အဃိတနံၤအံၤတၢ်အရ့ဒိၣ်ကတၢၢ်လၢပဝဲလၢအိၣ်မူသ့ၣ်တဖၣ်အံၤ, တချုးလၢတၢ်ဆိၣ်ဂ့ၤအဆၢကတီၢ်ဘၣ်တၢ်ထုးက့ၤ, တချုးလၢတၢ်အုၣ်က့ၤခီၣ်က့ၤတအိၣ်လၢၤလၢဟီၣ်ခိၣ်အမဲာ်ဖံးခိၣ်, ပကမ့ၢ်ဖိသ့ၣ်တဖၣ်လၢမၤန့ၢ်ကစၢ်ယွၤအတၢ်အၢၣ်လီၤခဲလၢာ်, ဒီးပကပာ်အီၤဒ်မ့ၢ်ဒၣ်ယတၢ်, ဒီးပကစိာ်ထီၣ် ပကဘၣ်တၢ်စိာ်ထီၣ်ဃုာ်ပှၤ, ဒီးပကစၢ်ယွၤ လၢပှၤန့ၢ်သါဃုာ်တၢ်ဒီး မူခိၣ်ဖိသ့ၣ်တဖၣ်ကသ့အဂီၢ်န့ၣ်, ပမုၢ်လၢ်တၢ်အဒိၣ်ကတၢၢ်န့ၣ်လီၤ. ဒီးပဘၣ်မုၢ်လၢ်ဒၣ်တၢ်အံၤန့ၣ်လီၤ. မ်ပသုတအိၣ်တ့ၢ်လၢပှၤအိၣ်လီၤတဲာ်သ့ၣ်တဖၣ်အကျါ, ဒီးဘၣ်လဲၤခီဖျိတၢ်ကွၢ်ဆၢၣ်မဲာ်အနံၣ်လၢအကထိမးကဲထီၣ်ဘၣ်မၤထူရၤ ဒ်ပှၤအခိၣ်ဒီးထီၣ်တဲာ်မ့ၢ်ဂ့ၤ, ပှၤလၢအသးတီဒီးကစၢ်ယွၤတုၤဒၣ်လဲာ်တၢ်အမုာ်တအိၣ်လၢအဆၢကတီၢ်သ့ၣ်တဖၣ်အံၤ, ပသုတပီၢ်ယၢ်လီၤဘၣ်က့ၤပသးတဂ့ၤအဂီၢ်, တနံၤညါအံၤ ကစၢ်ယွၤတ့ပှၤလၢအစု, ဒီးကစၢ်ယွၤဟ့ၣ်ပှၤတၢ်သါလၢအအိၣ်ဒီးပှၤအံၤ, ဒီးဒုးသ့ၣ်နီၣ်ပှၤအကလုၢ်ကထါ လၢပမ့ၢ်တၢ်တမံၤဃီဒီးအီၤလၢအတၢ်မ့ၢ်တၢ်အပူၤ ဒုးလၢဒုးပှဲၤပှၤအဃိန့ၣ်, ပနာ်သပှၢ်ကတၢၢ်, ပဘါထုကဖၣ်ခဲလၢာ်အံၤကမ့ၢ်တၢ်လၢကစၢ်ယွၤအသးမုၢ်စီဆှံနဲၣ်ပှၤ, ဒီးအဒိၣ်ကတၢၢ် တၢ်ထုကဖၣ်လၢအပူၤဖျဲးဒီးတၢ်သူၣ်ကိၢ်သးဂီၤ, ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်, ပူၤဖျဲးဒီးတၢ်အ့စိာ်အ့န့, ပူၤဖျဲးဒီးတၢ်နာ်ဒံဝ့ၤဝီၤသ့ၣ်တဖၣ်, မ့မ့ၢ်တခီတဂီၤညါအံၤ ပတၢ်သူၣ်လီၤပသးဒီးချံးလီၤသကိးပခီၣ်လၢကစၢ်ယွၤဒီးထိၣ်ကဆှၣ်လီၤပသးအံၤန့ၣ်, မ့ၢ်တၢ်စံးဆၢလၢကဒုးလီၤဆီပမဲာ်လၢတၢ်က့ၤထီၣ်အံၤန့ၣ်လီၤ. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢထံကီၢ်တဘ့ၣ်အံၤအပူၤန့ၣ်တက့ၢ်. ယွၤပကစၢ်ဧၢ, အိးထီၣ်န့ၢ်ခိၣ်နၢ်သ့ၣ်တဖၣ် လၢအတၢ်ထံၣ်ဘၣ်တၢ်ကးဘၢအီၤလၢမုၣ်ကီၤလံၢ်သးအၢစိကမီၤသ့ၣ်တဖၣ်, ဒီးပၢတၢ်ဒ်အဝဲသ့ၣ်တဖၣ်အလီၢ်အလၤ, လၢအတၢ်ဘၣ်ဘျုး လၢအလီၤဆ့ၣ်နီၤအဂီၢ်သ့ၣ်တဖၣ်အံၤ, မ့မ့ၢ်ကစၢ်အဖိတမ့ၢ်ကအိၣ်မူဒ်အံၤဘၣ်. ဘၣ်ဆၣ်တနံၤညါအံၤ အဝဲသ့ၣ်အတၢ်အိၣ်မူ ဒ်နကလုၢ်ကထါစံးဝဲဒၣ်အသိး မ့ၢ်တမၤအၢဘၣ်တၢ်ဒီး တမံဘၣ်အဃိန့ၣ်, တနံၤညါအံၤတၢ်အၢလၢအိၣ်ဝဲဒၣ်လၢအပူၤအံၤန့ၣ်, ပဘါထုကဖၣ်လၢကအိၣ်က့ၤဒီးတၢ်ပီၢ်ယၢ်လီၤက့ၤသးအဆၢကတီၢ်, အဂ့ၢ်ဒ်လဲၣ်, မ့ၢ်သးသမူသ့ၣ်တဖၣ် လၢအလုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါလီၤ. ဒုးလီကီက့ၤသးသမူသ့ၣ်တဖၣ်အံၤလၢအဝဲသ့ၣ်ကထံၣ်လီၤက့ၤသး, ဒီးကမၤက့ၤတၢ်မုာ်တၢ်ခုၣ်ဒ်ဖိသဒါ တၢ်ပီၢ်ယၢ်လီၤက့ၤသး, ဒီးကစၢ်သးဘိယွၤဧၢ, တၢ်ဆီတလဲလၢတနံၤအံၤပှၤကညီဆိကမိၣ်တဘၣ်, တၢ်ဆီတလဲလၢတနံၤညါအံၤ အဝဲသ့ၣ်ကဒဲကဒဲပူၤကမၤအသး, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ကီၢ်တဘ့ၣ်အံၤကမ့ၢ်က့ၤလၢကစၢ်ယွၤအဂီၢ်, ပှၤလၢအသ့ၣ်ညါနၤ ကပၢက့ၤထံကီၢ်တဘ့ၣ်အံၤ ဒ်တၢ်ဘၣ်ကစၢ်ယွၤအသးအသိး, ဒီးထံဖိကီၢ်ဖိသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသ့ၣ်ညါဝဲဒၣ်တၢ်သန့ၤအလီၢ်အဂုၤအဂၤတအိၣ်ဘၣ်. တၢ်သန့ၤအလီၢ်မ့ၢ်ဒၣ်ကစၢ်ယွၤလၢသ့ သန့ၤအသးလၢယံာ်သးမံအသိးန့ၣ် ပဘၣ်သန့ၤပသးလၢကစၢ်ယွၤလီၤ. သ့ လါဟ့ဝဲထီဘိသ့လၢကဲဘျုးကဲဖှိၣ်န့ၣ် မ့ၢ်ဒၣ်အဂံၢ်စဲၤလီၤသးလၢကစၢ်ယွၤအပူၤအဃိ တနံၤညါအံၤ တၢ်အဂၤပမၤမ့ၢ်တသ့ဒၣ်က့ၤ ပကကဲထီၣ်တၢ်ဘျုးတၢ်ဖှိၣ်လၢပှၤဂၤအဂီၢ် ခီဖျိပဘါထုကဖၣ် သ့လၢအသူၣ်လီၤသးလၢထံဒ်အံၤအိၣ်ဒီးအတၢ်သၣ်အသိးန့ၣ်, တနံၤညါအံၤ သးတၢ်သၣ်ခွံဖျၢၣ်အကျါန့ၣ် တၢ်သူၣ်ဒိၣ်သးဟ့, တၢ်ဆိၣ်တၢ်ထုတပာ်နီတဖျၢၣ်ဘၣ်. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်သ့ၣ်အဂ့ၤ လၢကစၢ်ယွၤနီၢ်ကစၢ်တ့လီၤပှၤဒီးထံၣ်ပှၤလၢတၢ်အဂ့ၤအံၤန့ၣ်, ပဝဲသ့ၣ်တဖၣ် ပသၣ်ထီၣ်သးသၣ်လၢအအၢသ့ၣ်တဖၣ်တခီဧါ. မ့ၢ်စံးဒ်န့ၣ် တနံၤညါအံၤ ပကထိၣ်က့ၤပသး လၢကစၢ်ယွၤအကလုၢ်ကထါ ဒီးဆီတလဲကွံာ်ဟီၣ်ခိၣ်ထဲ ကစၢ်ယွၤအကလုၢ်ကထါလၢ ဖျၢၣ်ဆံးဖိတဖျၢၣ်ဒၣ်လဲာ် တကဒံကဒါဘၣ်အံၤ မၤဂၢၢ်မၤကျၢၤပှၤခီဖျိလၢတၢ်ပာ်ဖှိၣ်ကစၢ်ယွၤ ဒီးအကလုၢ်ကထါလၢပပူၤ, တၢ်ကတိၤတထံၣ်, တၢ်ဟ့ၣ်ကူၣ်တဘီ, တၢ်စံးဆၢတထံၣ် ကလီၤပလိာ်သးဒီးစီၤၡမူၤအ့လးအတၢ်ကတိၤ တလီၤတဲာ်လၢဟီၣ်ခိၣ်နီတထံၣ်ဘၣ်အသိးန့ၣ်တက့ၢ်. ယွၤပကစၢ်ဧၢ, ခီဖျိလၢနတၢ်စိတၢ်ကမီၤဒိၣ်ဘၢပဝဲသ့ၣ်တဖၣ်အံၤအဃိ, တမ့ၢ်လၢပဃိဘၣ်, ပဘါထုကဖၣ်တဘျီဃီ, ပှၤလၢအဘၣ်ဆူးဘၣ်ဆါသ့ၣ်တဖၣ် ကဘျါက့ၤဝဲဒၣ်န့ၣ် နကလုၢ်ကထါအိၣ်. အဂ့ၢ်ဒ်လဲၣ်, တၢ်အိးထီၣ်ကစၢ်ယွၤအကလုၢ်ကထါန့ၣ် ဒုးမူပှၤ, ဒုးအိၣ်ဆူၣ်အိၣ်ချ့ ပနီၢ်ဒီတဂၤညါအသိးန့ၣ်, တနံၤညါအံၤပှၤဘၣ်ဆူးဘၣ်ဆါကိးဂၤဒဲး လၢအအိၣ်ဒီးတၢ်ပျံၤတၢ်ဖုးတၢ်ဆါ, တၢ်သးဘၣ်တံာ်တာ်တၢ်ဆါ, ဒ့ကိၢ်ကမၣ်ဂီၤအတၢ်ဆူးတၢ်ဆါ, တၢ်ဘၣ်ယိၣ်ဘၣ်ဘီတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်, ပလဲၤလၢတၢ်ဆါဟံၣ် တမ့ၢ်ကသ့ၣ်ညါဝဲဘၣ်. ပဟဲလၢကစၢ်ယွၤအမဲာ်ညါ မၤတၢ်, ဒီးဒုးလၢဒုးပှဲၤပှၤဒီး တၢ်စိကမီၤလၢအမ့ၢ်တၢ်ထုကဖၣ် လၢဂီၤဒီးဆၢကတီၢ်နၣ်ရံၣ်အံၤ ပတၢ်ပာ်ဖှိၣ်သကိးန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်ပဖိခွါအဲၣ်ဆၢမူ အိၣ်ဒံးဒၣ် 13 နံၣ်လီၤ. ပနၢ်ဟူဘၣ်လၢဘၣ်ထီၣ်တၢ်ဆါဟံၣ်, အဝဲအလံၤဘဲနၤအိၣ် 800, အဃိပဒိသူၣ်ဒိသးဖိဆံးတဂၤအံၤအဂီၢ်, လၢဘၣ်ထီၣ်တၢ်ဆါဟံၣ်လၢဆၢကတီၢ်ခဲအံၤ, ယွၤပကစၢ်ဧၢ, အဝဲဒၣ်ကသံၣ်သရၣ်လၢအနုာ်လီၤ CDM သ့ၣ်တဖၣ်, ဒီးခဲအံၤကသံၣ်သရၣ်သ့ၣ်တဖၣ်တအိၣ်ဘၣ်, အဃိကစၢ်သးဘိယွၤ ပဘါထုကဖၣ်လၢဖိခွါတဂၤအံၤ, ကစၢ်သးဘိကမၤဘျါက့ၤတၢ်ဆူးတၢ်ဆါလၢအလၢဒိၣ်အံၤဒီးအသးဖိစၢ်ဆၣ်ဖိအံၤ, လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပတံၤန့ၢ်ထူ ပညါသရၣ်မုၣ်စၢ်အဲၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးယူၤဆံ, ပတံၤန့ၢ်ထူအတၢ်ဆါဒုးကိညၢ်လီၤ, ဘၣ်ဆၣ်အံးထွဲဒံး သရၣ်မုၣ်စၢ်အဲၣ်ဒ်ပလဲၤအိၣ်သကိးတတုၤတဝၢ်ဒံးဘၣ်. ယွၤပကစၢ်ဧၢ, မၤဘျါက့ၤယူၤဆံတၢ်ဆါလၢအမၤတံာ်တာ်အီၤခဲလၢာ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်လီၤဆီဒၣ်တၢ် လၢပဒီပုၢ်ဝဲၢ်သ့ၣ်တဖၣ် လၢပာ်ဖျါထီၣ်တၢ်ထုကဖၣ်လၢကလဲၤဆှၢထီၣ်တၢ်အီၣ် လၢပှၤဘၣ်ကီဘၣ်ခဲသ့ၣ်တဖၣ်, လၢပပှၤကလုာ်အကျါ လၢတၢ်ဒုးတၢ်ယၤအပျီသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပဒီပုၢ်ဝဲၢ်လၢအနုာ်ဝဲဒၣ် ဒီးပာ်ဖျါထီၣ်အတၢ်မ့ၢ်တၢ်သ့ၣ်တဖၣ် လၢအိၣ်လၢအဝ့ၢ်တကူၣ် လီၤဆီဒၣ်တၢ် လိုင်သာယာ သာကေတ သင်္ကန်းကျွန်း ဒီးအဒိၣ်ကတၢၢ်ကစၢ်သးဘိ စမ်းချောင်း အင်းစိန် သ့ၣ်တဖၣ်အံၤခဲလၢာ် ပထံၣ်ဘၣ်လၢဝ့ၢ်တကူၣ်လီၤဂာ်ဒ်ဒၣ် မြို့ပျက် နလဲၤနုာ်ဒီးကစၢ်သးဘိအိၣ်ထဲတၢ်ကပီၤအိၣ်ထဲသ့ၣ်လၣ်အူ ဒီးပှၤဟးဝဲဒၣ် မၤဟးသုးစီၣ်သုးစီၣ်ဘၣ်ပျံၤတၢ် မ့ၢ်တၢ်ကမၤအသးဒ်လဲၣ်, မ့ၢ်တၢ်ကဖီၣ်ပှၤအဃိကစၢ်သးဘိယွၤဧၢ, ပမ့ၢ်ဆိကမိၣ်ဒီးအိၣ်ထဲတၢ်လီၤပျံၤလီၤ. ဘၣ်ဆၣ်နကလုၢ်ကထါလၢတနံၤအံၤဒုးဂၢၢ်ဒုးကျၢၤပှၤ, ပှၤကညီအခီၣ်တၢ်ထွဲ မ့ၢ်မ့တမ့ၢ်လၢကစၢ်ယွၤဒုးထွဲအီၤ ပထွဲတၢ်တသ့ဘၣ်. အဃိဘါထုကဖၣ် လၢတၢ်ကွၢ်ဆၢၣ်မဲာ်အဆၢကတီၢ်ခဲအံၤ ပဒီပုၢ်ဝဲၢ်လၢဘၣ်ပတၢ်ဖီၣ်ဃာ်စၢဃာ်တနီၤတၢ်ဆူးတၢ်ဆါ ဂဲၤထၢၣ် လၢဃိာ်ပူၤ ဒီးပဒီပုၢ်ဝဲၢ်ဒ်ပဝဲၢ်ခွါကိာ်ဖိခွါမ့ၢ်ဂ့ၤ, ပဒီပုၢ်ဝဲၢ် ပုၢ်ဒ့ခွါ ပုၢ်ဒ့မုၣ်သ့ၣ်တဖၣ် သူၣ်က့သးပှၢ်တနီၤလၢဘၣ်အိၣ်လၢတြၢ်ပူၤသ့ၣ်တဖၣ် ဘါထုကဖၣ်လၢကထူၣ်ဖျဲးထီၣ်က့ၤ အဒိၣ်ကတၢၢ်ကစၢ်သးဘိယွၤဧၢ, ဆီတလဲကွံာ် သးအၢဆူတၢ်ကပီၤ ဒ်သိးထံကီၢ်တဘ့ၣ်အံၤ ကဂုၤထီၣ်ပသီထီၣ်က့ၤ ခီဖျိလၢတၢ်သ့ၣ်ညါက့ၤကစၢ်ယွၤ မၤတၢ်လၢပှၤကညီမၤတသ့ဘၣ်အဆၢကတီၢ်န့ၣ်တက့ၢ်. ပဒီပုၢ်ဝဲၢ် ပဖု ပဒီပုၢ်ဝဲၢ်လါတ့ၢ် ဘါထုကဖၣ်လၢအဂီၢ်လီၤ. ပနၢ်ဟူဘၣ်လၢအဝဲဒၣ်တၢ်ဆူးတၢ်ဆါ မၤတံာ်တာ်အီၤတုၤဒၣ်လဲာ် အတၢ်စူၢ်တၢ်နာ်ဒၣ်လဲာ် မုၢ်ကဒံကဒါသး, ဒ်န့ၣ်အသိး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤယံာ်လံဒီးအဝဲသ့ၣ်အသးအ့န့ ဘၣ်ဆၣ်တနံၤအံၤကစၢ်သးဘိဘၣ်နသးလၢပကလဲၤတၢ်လၢတၢ်သးစူၤအဃိန့ၣ်, ဆိၣ်ဂ့ၤဘၣ်ပတံၤသကိးဖးဝ့ၢ်ဖိ, ဆိၣ်ဂ့ၤဘၣ်မါဘီလ့ၣ်, ဒ်န့ၣ်အသိး ပဒီပုၢ်ဝဲၢ်မုၣ်ဖီနၢမူ, ပညါ design ထူမိၢ်, တကးဒံးဘၣ် ပညါသရၣ်မုၣ်နီၢ်ဒ့ၣ်, ဒီးတကးဒံးဘၣ် ခူၣ်မုၣ်ဖီအဖု ဟ့ၣ်အီၤတၢ်ဂံၢ်တၢ်ဘါ, ပတံၤသရၣ်ဆ့တ့ၣ် အိၣ်ဒံးဒၣ်လဲာ်လၢဝ့ၢ်တကူၣ်လီၤ. ဆိပာ်ပဒီပုၢ်ဝဲၢ်ခွါကဲကဲ ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤခဲလၢာ်အံၤ ကစၢ်သးဘိယွၤဧၢ, ပဆၢထံၣ်ဘၣ်ကစၢ်ယွၤအမၤတၢ်တမ့ၢ်လၢပဃိဘၣ်, လၢပဘါထုကဖၣ်လၢခရံာ်အမံၤအဃိ, တၢ်ဆီတလဲကမၤအသးလီၤ. ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ပဝဲၢ်ခွါကိၣ်မီၤဆၣ်ပၢ, ဒ်န့ၣ်အသိးကစၢ်သးဘိဒီပုၢ်ဝဲၢ်လၢကဲဒိၣ်, ဒ်န့ၣ်အသိးပဒီပုၢ်ဝဲၢ်တၢ်မျၢ်သူလၢဘၣ်ဆဲးခံမိၢ်, တကးဒံးဘၣ် သရၣ်ဒိၣ်ထံမူအဖိမုၣ်, ဒီးပတံၤသရၣ်မ့ၢ်ဆွ့, တကးဒံးဘၣ် ကစၢ်သးဘိပအိၣ်စ့ၢ်ကီးဒီး ပဒီပုၢ်ဝဲၢ်ခွါလၢအမ့ၢ်ဒၣ်စီၤလွ့ၣ်, ဒ်န့ၣ်အသိးကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ ဒီးဘၣ်ကးတၢ်မၤတၢ်ယၢၢ်အဂီၢ်မ့ၢ်ဂ့ၤ, ဒီးကစၢ်သးဘိယွၤဧၢ, ပသရၣ်မုၣ်မုၢ်တြီၤအဂီၢ်မ့ၢ်ဂ့ၤ, ဘါထုကဖၣ်လီၤ. တနံၤညါအံၤ ပတၢ်စံးဆၢတမ့ၢ်ကသံၣ်ကသီဘၣ်, မ့ၢ်ဒၣ်ပတၢ်နာ်ဒီးပဆှၢထီၣ်ဝဲသ့ၣ်တဖၣ်လၢကစၢ်ယွၤကမၤဘျါက့ၤအီၤခဲလၢာ်ခဲဆ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤ, ဒီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသ့ၣ်တဖၣ်, တနံၤညါအံၤမ့ၢ်တၢ်ဆၢကတီၢ်အဂ့ၤကတၢၢ် လၢကစၢ်ကမၤဘျါက့ၤအီၤလီၤ. ပသ့ၣ်နီၣ်ဘါထုကဖၣ် ပသရၣ်ဒိၣ်လၢကစၢၢ်ထူ အဝဲဒၣ်ခဲအံၤဟးဒၣ်လဲာ်တသ့ဂ့ၤဂ့ၤယံာ်ယံာ်ဘၣ်. အဝဲဒၣ်နာ်ဝဲဒၣ်လၢကစၢ်ယွၤကမၤဘျါအီၤလၢတၢ်ထုကဖၣ်သ့ၣ်တဖၣ်အဃိ, ဒ်န့ၣ်အသိးပသရၣ်ဒိၣ်ယိၤသး လၢစံးဆၢသွံၣ်ဆၢတၢ်ဆူးတၢ်ဆါမၤတံာ်တာ် ဒ်ပသရၣ်ဒိၣ်ပနါတိၤ, တကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပညါစ့သၣ်အဝၤ, ပဒီပုၢ်ဝဲၢ်တ့ၢ်တ့ၢ်နွဲၣ်, ပညါထူဝါ, ဒီးတကးဒံးဘၣ်ညါစၢ်လၢထူမိၢ်, ညါသရၣ်မုၣ်အ့ဆိၣ်, ပသရၣ်ဒိၣ်မၤကူ ဒ်န့ၣ်အသိး Doctor ထူထူ, ဒီးတကးဒံးဘၣ်ကစၢ်သးဘိယွၤဧၢ, ပဒီပုၢ်ဝဲၢ်မူအ့ထူအဝၤ, တံၤအဲၣ်ကီၢ်မူပၢ်, ဒီးကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ပှၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢတၢ်မၤတံာ်တာ်အီၤသ့ၣ်တဖၣ်အံၤ, သွေးတိုးသ့ၣ်တဖၣ်အံၤခဲလၢာ် ပအးလီၤလၢကစၢ်ယွၤအမဲာ်ညါ, ဟ့ၣ်ဝဲသ့ၣ်တဖၣ် တၢ်ကဟုကယာ်ဒီးတၢ်မၤဘျါက့ၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒံး ပဖုဖံသ့ၣ်တဖၣ် ဖံဆါပှဲၤဒီး 90 တလါညါအံၤ, ဒ်န့ၣ်အသိးဖုသရၣ်တၢ်မျၢ်ဘီ 91, ဆိၣ်ဂ့ၤဘၣ်စ့ၢ်ကီးဖံသ့ၣ်ခိၣ်ဖးလ့အမံၤပှၢ်ပိာ်မုၣ် ကစၢ်သးဘိဟ့ၣ်အီၤသးတၢ်ဂံၢ်တၢ်ဘါသးဆိကမိၣ်, ဆိၣ်ဂ့ၤဘၣ်ဖုဖိကစၢၢ်ပၢ် ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်, ဒီးတကးဒံးဘၣ် ကၠံအပၢ်မ့ၢ်ဂ့ၤ, ဖီစီဖံမ့ၢ်ဂ့ၤ, တီကလုၢ်ထူဖံမ့ၢ်ဂ့ၤ, ဖံမ့ၢ်ရံၣ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိ ပသ့ၣ်နီၣ်ဘါထုကဖၣ်တနံၤညါအံၤ, ညါအဲၣ်လၢ်ဖီမိၢ် အဝဲဒၣ်အိၣ်ဒီးတၢ်စံးဘျုးတၢ်ဘူၣ်တၢ်ဘါ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ် လၢပမိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢကစၢ်သးဘိ ဆိၣ်ဂ့ၤဘၣ်ဒီပုၢ်ဝဲၢ် ပညါမုၢ်မုၢ်ဝါ ဒ်န့ၣ်အသိးကစၢ်ဖံခါရံၣ်ဖိ ပဖံထူဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်သးမုာ်အမိၢ်အဂီၢ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်သးဘိယွၤဧၢ, သူၣ်က့သးပှၢ်သ့ၣ်တဖၣ်ခဲလၢာ်လၢ အမ့ၢ်ဝဲဒၣ်တၢ်ဆိၣ်ဂ့ၤအထူၣ်သ့ၣ်တဖၣ်အံၤ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်တြီသွံၣ် ဒ်သိးပဒီပုၢ်ဝဲၢ်ဆၢန့ၢ်သးမူ ဒ်န့ၣ်အသိးပဒီပုၢ်ဝဲၢ်မုၢ်ဆံးဆံး တကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်ဒီပုၢ်ဝဲၢ် ပဖိမုၣ်ဆံးတလံနၢ်ဖိအဂီၢ်မ့ၢ်ဂ့ၤ, ဒီးပမၤကဘျၣ်ဖဲအဂီၢ်မ့ၢ်ဂ့ၤ, တကးဒံးဘၣ် ကစၢ်ဒ်သိးပဘါယွၤ တၢ်ခဲလၢာ်ကလဲၤသးဘၣ်လီၤဘၣ်စး ပှၤလၢအပှ့ၤန့ၢ်ပှၤ line သ့ၣ်တဖၣ်လၢမ့ၢ်မၤလ့ၤပတံၣ် ဒီးမၤစံၣ်ဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးကစၢ်သးဘိယွၤဧၢ, ပသးခုဒိၣ်မး လၢပအိၣ်ဒီးကစၢ်ယွၤအကလုၢ်ကထါ, ဒီးဆိၣ်ဂ့ၤဘၣ်ကိးဒဲး လၢတနံၤအံၤခီအံၤဒီးပှၤကစၢ်အကလုၢ်ကထါ, ဒီးပှၤလၢအမၤသကိးတၢ်ကိးဂၤဒဲး, ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်ပဒီပုၢ်ဝဲၢ်လၢဘၣ်သ့ကလ့ၢ်ဒ် မ့ၢ်ဝဲဒၣ်ပဒ့မုၢ်ဆံးစၢ်ဖီ ပတံၤသ့ၣ်ခိၣ်မူဒံး, ပတံၤန့ၢ်ဘျုး ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စၢၤဘၣ်ပှၤလၢဘၣ်သ့ကလ့ၢ်သ့ၣ်တဖၣ်ကိးဂၤဒဲး, သူၣ်စၢ်သးဘီၣ်လၢဘၣ်တၢ်စၢဃာ်အီၤလၢတၢ်အီၣ်တၢ်အီမ့ၢ်ဂ့ၤ, တၢ်လူၤဘၣ်အသးသ့ၣ်တဖၣ်မ့ၢ်ဂ့ၤ, ဟ့ၣ်က့ၤပှၤ သးသမူသ့ၣ်တဖၣ်အံၤ လၢကမ့ၢ်က့ၤပှၤလုၢ်ဒိၣ်ပှ့ၤဒိၣ်, ဒီးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးလီၤဆီဒၣ်တၢ် ပှၤစိာ်တၢ်သးခုကစီၣ်ဒီးတၢ်အိၣ်ဖှိၣ်တၢ်မၢလီၤသ့ၣ်တဖၣ် ဒီးပှၤမၤတၢ်သးခုကစီၣ်ကိးဂၤဒဲး, ကၠိကီၢ်ဧိၤသ့ၣ်တဖၣ်ကက့ၤအိးထီၣ်က့ၤ လံာ်စီဆှံကၠိသ့ၣ်တဖၣ်ကအိးထီၣ်က့ၤခဲလၢာ် ဘါထုကဖၣ်လၢနၤန့ၣ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးဒ့ၣ်ကိၢ်ကမၢ်ဂီၤ, ဒီးတၢ်ဆွဲအီၤလၢအတၢ်ကမၣ်တအိၣ်ဘၣ်ဒီးဘၣ်လီၤဝဲဒၣ်လၢဃိာ်ပူၤတြၤပူၤသ့ၣ်တဖၣ်မ့ၢ်ဂ့ၤ, ကစၢ်ဒၣ်ဘါထုကဖၣ် ဟံၣ်ဖိဃီဖိတၢ်ကီတၢ်ခဲလၢအိၣ်ဒီးပဝဲတဂၤဘၣ်တဂၤမ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးအဒိၣ်ကတၢၢ် ပဒီပုၢ်ဝဲၢ်ပှၤကလုာ်ပှၤကညီသ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤအါန့ၢ်ဒံးပာ်ဒိၣ်တၢ်စုကဝဲၤ, ပာ်ဒိၣ်ကစၢ်ယွၤအါန့ၢ်ဒံးပာ်ဒိၣ်လီၤအသးကသ့ကန့ၢ်အီၤဘါထုကဖၣ်လီၤ. စံးဘျုးကစၢ်ယွၤဒိၣ်မးလၢပအိၣ်ဒီးအသီ 40 တၢ်ဘူၣ်တၢ်ဘါကိးမုၢ်ဟါဒဲးအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပှၤလၢဘၣ်ဟံးန့ၢ်တၢ်ဆၢကတီၢ်တနံၤဟါညါအံၤစ့ၢ်ကီးကိးဂၤဒဲးန့ၣ်တက့ၢ်. ဘါထုကဖၣ်ဆၢဂ့ၤစ့ၢ်ကီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် လၢသရိာ်စိမိၤပူၤကိးဂၤဒဲး, လၢ Zoom meeting ပူၤကိးဒံနီၢ်ဂၤဒဲး, ဒီးပဒီပုၢ်ဝဲၢ်လၢဘါသကိးတၢ်ဒီးပဝဲသ့ၣ်တဖၣ်လၢ Facebook မ့ၢ်ဂ့ၤ YouTube channel မ့ၢ်ဂ့ၤခဲလၢာ် ကစၢ်တၢ်ကီတၢ်ခဲ တၢ်ဝံတၢ်ယိးလၢအိၣ်ဒီးပှၤခဲလၢာ် ပပာ်ထီၣ်လၢကစၢ်ယွၤအမဲာ်ညါ မၤတၢ်မျးကယၤပှဲၤပှဲၤ ဒီးဒုးထူၣ်ဖျဲးပှၤလၢကစၢ်အတၢ် ပနီၢ်ကစၢ်အတၢ်ထုးဃၢလၢမ့ၢ်ဟီၣ်ခိၣ်တၢ်ထုးဃၢဒီး ပကမ့ၢ်ပှၤသ့ၣ်တဖၣ်ပာ်ဖျါထီၣ်က့ၤတၢ်ဘၣ်ကစၢ်သး သ့သ့တနံၤအံၤဒ်နကလုၢ်ကထါစံးပှၤ ပကပျံၤကစၢ်ယွၤဒီးလဲၤတၢ်ဒီတနံၤဘၣ်တနံၤ, ဒီးကစၢ်ယွၤထီဘိ ပဃ့သကွံာ်ညါထီၣ်တၢ် ကိးထီၣ်တၢ်သးကညီၤ အးလီၤတၢ်ခဲလၢာ်ဆူနၤ, ဒီးစံးဘျုးယွၤအံၤ ပဘါထုကဖၣ်စ့ၢ်ကီးလီၤဆီဒၣ်တၢ် လၢပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤ လၢသ့ၣ်ဝၣ်ကဆီတၢ်ဖံးတၢ်မၤ, ဒီးဆီၣ်ကရၢၢ်တၢ်ဖံးတၢ်မၤ, ထူစံးမၤဝဲၤ, ပဒိၣ်တၢ်ဖံးတၢ်မၤ, company တၢ်ဖံးတၢ်မၤ, NGO တၢ်ဖံးတၢ်မၤ, ကိုယ်ပိုင်စီးပွားရေး ခဲလၢာ်ဒီးတနံၤအံၤတၢ်လၢပမၤလၢပစု တၢ်မၤခဲလၢာ်ကဘၣ်ဆိၣ်ဂ့ၤဒ် နကလုၢ်ကထါအတၢ်အၢၣ်လီၤ ယဲၢ်မိၤၡ့ 28 အသိးန့ၣ် ကယဲၢ်မ့ၢ်တၢ်တမံၤမံၤလၢပပာ်ထီၣ်အီၤဒၣ်လဲာ် ကဘၣ်ဆိၣ်ဂ့ၤဆိၣ်ဝါ ကစၢ်သးဘိယွၤဧၢ, တူၢ်လိာ်ပတၢ်ဃ့သကွံာ်ညါ ဒီးဒုးလၢဒုးပှဲၤပှၤလၢနကလုၢ်ကထါ ဒ်နတၢ်အၢၣ်လီၤမူဝဲအသိး ပကမူဃုာ်ဒီးနၤ, ဒီးဆီတလဲကွံာ်တၢ်အၢက့ၢ်ဂီၤဆူတၢ်ဘၣ်ကစၢ်ယွၤအသး, တမ့ၢ်လၢပဂ့ၤပဝါနီတမံၤဘၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဃ့သကွံာ်ညါ, လုၢ်ထီၣ်တၢ်စံးဘျုး, ဒီးအးလီၤပတၢ်အိၣ်မူဆူညါ, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. အဃိလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤဂၤအကမၣ် ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်အတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆီအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒုးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်လၢတၢ်ပှဲၤ, အတၢ်စိတၢ်ကမီၤ, အတၢ်အံးကွၢ်ပၢဆှၢ, အတၢ်ကူၣ်သ့ကူၣ်ဘၣ်, ဒီးအတၢ်လၢတၢ်ပှဲၤလၢမၤန့ၢ်ပဝဲသ့ၣ်ခဲလၢာ်ဒီးစံးပှၤ, ယမၤန့ၢ်သုတၢ်လၢသုဂီၢ်ခဲလၢာ်ဝံၤလံဒီး ဒုးလၢဒုးပှဲၤပှၤခီဖျိလၢခရံာ်အမံၤ, တနံၤတၢ်အိၣ်မူလၢပလဲၤခီဖျိ တနံၤညါအံၤတၢ်အိၣ်မူလၢဘၣ်ကွၢ်ဆၢၣ်မဲာ်, တနံၤညါအံၤတၢ်ကူၣ်ထီၣ်ဖးလီၤခဲလၢာ်, ကမ့ၢ်ဝဲဒၣ်တၢ်အိၣ်မူလၢအပၢၢ်ဒံးထံ, ကလဲၤဒံးမဲာ်အသိး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိ တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.